ဆိန့ၣ် စံးဘျုးဘၣ်ကစၢ်အဒိၣ်မးန့ၣ်လီၤ. ဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်သိးဒီး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ခဲအံၤပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သးဆူသုအိၣ်လီၤ. တၢ်ဘျုး, ဃ့ဘါထုကဖၣ်ယွၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤဒီးနဆိၣ်ဂ့ၤဘၣ်ပှၤ တနံၤဘၣ်တနံၤ တသီဘၣ်သီ ကိးဆၢကိးကတီၢ်ဒဲးအဃိသတးဒီး စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ဒ်န့ၣ်အသိးဒီး တနံၤညါအံၤစ့ၢ်ကီး ပချုးန့ၢ်စ့ၢ်ကီး နွံဖးဖီတၢ်ဘူၣ်တၢ်ဘါဒ်အသိးဒီး ပစံးဘျုးဘၣ်ပၢ်ယွၤ, ဒ်န့ၣ်အသိး တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတခါ စူၢ်ကျဲၤသးဂ့ၤဘၣ်ကသ့အီၤ ပအးလီၤသးလၢကစၢ်အစုပူၤန့ၣ်လီၤ. ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး ပုၢ်ဒ့မုၣ်သရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, တၢ်ပိာ်မုၣ်ပိာ်ခွါသ့ၣ်တဖၣ်လၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီး မ့ၣ်အူစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, line connection တၢ်ခဲလၢာ်ခဲဆ့ ကျဲၤသးဂ့ၤဘၣ်ကသ့အဂီၢ် ပၢ်ယွၤပအးလီၤလၢနစုပူၤ, ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢ YouTube, Facebook Live, Zoom သ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢကွၢ်ထွဲန့ၢ်ပှၤ စဲးမ့ၢ်ဒိးန့ၢ်ပှၤတၢ်ဂီၤမ့ၢ် ဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပဝဲယွၤပှၤမၤဂ့ၤမူကိးဒံကိးနီၢ်ဂၤဒဲးသ့ၣ်တဖၣ်အက့ၢ် ဆိၣ်ဂ့ၤဘၣ်န့ၣ်တက့ၢ်. တၢ်ဘူၣ်တၢ်ဘါအံၤ ပကွဲမုာ်အကစၢ်န့ၣ်လီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤ ဒီးပစံးဘျုးဘၣ်နၤလီၤ. ပၢ်တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 51, ထါအသီ 51, ဂံၢ်နတၢ်ဆိၣ်ဂ့ၤတဖၣ် အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ပကသးဝံၣ်ကိးဆၢဒၢးန့ၣ်တက့ၢ်. ပှၤဂီၢ်မုၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးသုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပသရၣ်ဒိၣ်လၢခံခီအံၤနီၢ် ပှၤကစၢ်အကလုၢ်ကထါ ဃုထၢပာ်ဝဲဒၣ် လံာ်စီဆှံတတီၤဖျါဖဲ 1 မိၤၡ့အဆၢဒိၣ် 48 အဆၢဖိ 5, 1 မိၤၡ့အဆၢဒိၣ် 48 အဆၢဖိ 5, ဒီးခဲကနံၣ်အံၤ နဖိခွါခံဂၤ စီၤအ့ဖြဲၣ်ဒီးစီၤမနၤၡ့လၢအအိၣ်ဖျဲၣ်န့ၢ်နၤလၢကီၢ်အဲၤကူပတူးအပူၤ, လၢယတချုးဟဲဒံးဘၣ်ဆူနအိၣ်လၢကီၢ်အဲၤကူပတူးန့ၣ် မ့ၢ်ယတၢ်လီၤ. ဒ်စီၤရူဘ့ၣ် ဒီးစီၤၡူးမ့ၣ်အိၣ်အသိးန့ၣ် ကကဲထီၣ်ယတၢ်လီၤ. ဒီးအဆၢဖိ 14, ဒီးစီၤအံၣ်စရ့လးယူာ်ထီၣ်အစုထွဲ, ဒီးပာ်ဝဲလၢစီၤအ့ဖြဲၣ်အခိၣ်လၢအမ့ၢ်ပှၤအဆံး, ဒီးအစုစ့ၣ်လၢစီၤမနၤၡ့အခိၣ်လီၤ. မ့ၢ်အဆၢအစုလၢတၢ်သ့ၣ်ညါလီၤ. အဂ့ၢ်ဒ်အံၤ, စီၤမနၤၡ့မ့ၢ်အဝဲၢ်ကိလီၤ. 19 န့ၣ် တၢ်ပဲဒီးအပၢ်ဂ့ၢ်လိာ်ဝဲ, ဒီးစံးဝဲဒၣ်, ယသ့ၣ်ညါ, ယဖိခွါဧၢ, ယသ့ၣ်ညါလီၤ. အဝဲဒၣ်ကကဲထီၣ်စ့ၢ်ကီးပှၤတကလုာ်, ဒီးအဝဲဒၣ်ကဒိၣ်ထီၣ်စ့ၢ်ကီးလီၤ. ဘၣ်ဆၣ်ဒီးအပူၤကဒိၣ်ထီၣ်ဒိၣ်န့ၢ်အီၤတက့ၢ်. ဒီးအချံအသၣ်ကကဲထီၣ်ပှၤကလုာ်တဖၣ်အလၢအပှဲၤလီၤ. အခဲအံၤ ပှၤလၢခံခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်ဒိၣ်အဲၣ်လီၤလါန့ၣ်လီၤ. ဖဲလီၤတၢ်ဆၢကတီၢ်လၢစုပူၤန့ၣ်လီၤ. မ်ခရံာ်အတၢ်ဃူတၢ်ဖိး ပဝဲကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲး, ထူထူတီတီ, ဒိၣ်ဒိၣ်အါအါ, ဒီးပဝဲလၢတနံၤအံၤအိၣ်လၢကစၢ်မဲာ်ညါကိးဂၤဒဲး ပကပျၢၤဘၣ် လၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤတဂၤလၢအမၤတၢ်သ့, ဒီးမ့ၢ်တၢ်သ့တၢ်လၢာ်ကစၢ်တဂၤန့ၣ် တနံၤအံၤပကပျၢၤဘၣ် အဂီၢ်တနံၤအံၤ ပကမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် ယွၤမၤဝဲသ့, ဘုရားတတ်နိုင်တယ်, ပမ့ၢ်တဲလၢပယီၤကလီၢ်, ဘုရားတတ်နိုင်တယ်. အဃိန့ၣ် ပဝဲသ့ၣ်တဖၣ်အဆိကတၢၢ် တၢ်လၢဘၣ်သူၣ်ဘၣ်သးယၤအဒိၣ်ကတၢၢ်, ဒီးတၢ်လၢမၤမုာ်ယသးန့ၣ် ဖိသဒါလီၤ. အဝဲဖဲသ့ၣ်ညါလီၤက့ၤအသး, ဒီးစံးဝဲဒၣ် ဖဲလူၤကၣ် 15 အဆၢဖိ 18 န့ၣ်ဒၣ် ဘၣ်က့ၤလၢအပၢ်အိၣ်, တၢ်ကတိၤခါယံာ်ကၠဲး, တနံၤညါအံၤ ဘၣ်က့ၤလၢအပၢ်အိၣ်. အဝဲသ့ၣ်ညါဝဲလံ, မၤတၢ်မနုၤမးတသ့လၢၤဘၣ်, အတၢ်အိၣ်မူန့ၣ် ပတဲလၢတၢ်မနုၤလဲၣ်, ဗလၢ်နးထံး, မၤတၢ်မနုၤမးတသ့လၢၤဘၣ်, ကူၣ်လၢတဘၣ်လၢၤဘၣ်, စ့လၢတအိၣ်လၢၤဘၣ်, တၢ်ကူၣ်လၢတအိၣ်လၢၤဘၣ်, ပှၤလၢကမၤစၢၤလၢတအိၣ်လၢၤဘၣ်, အကစၢ်ဒၣ်လဲာ် ဆိကမိၣ်လီၤသး, ဘၣ်မၤတၢ်မနုၤလဲၣ်, မၤဝဲဒၣ်တသ့ဆၢကတီၢ်န့ၣ် သ့ၣ်နီၣ်ထီၣ်က့ၤဝဲဒၣ် ယပၢ်အဟံၣ်မး, ပှၤအဆံးကတၢၢ်တဂၤဒၣ်လဲာ်န့ၣ် ထီဆၣ်ဒုန့ၣ် တအီၣ်ဘၣ်ဘၣ်. အဃိဒီး အဝဲဒၣ်လၢတၢ်မနုၤမးတသ့လၢၤဘၣ်န့ၣ် ဟဲက့ၤဝဲဒၣ်ဆူအပၢ်အိၣ်, အဃိတနံၤညါအံၤ ဟဲက့ၤစ့ၢ်ကီးလၢကစၢ်ယွၤအိၣ်, အဝဲမၤဝဲသ့, စးဝဲဒၣ်ဟဲက့ၤဝဲဒၣ်, ဟဲက့ၤဘျီန့ၣ် လၢအသးပူၤစံးဝဲဒၣ်ဒ်လဲၣ်, ယမ့ၢ်က့ၤန့ၣ် ယကက့ၤတဲယပၢ်ဒ်အံၤ, အပၢ်ဧၢ, ပှၤဒ်ယၤန့ၣ် တဘၣ်ပာ်အီၤလၢနဖိလၢၤတဂ့ၤ. ယမၤကလီၤဝံၤနတၢ်ပီးတၢ်လီခဲလၢာ်, ယမၤဟးဂီၤနမံၤ, ယမၤဟးဂီၤနသူၣ်နသ့ၣ်, ဒီးယမ့ၢ်ဖိခွါတဂၤလၢအဂ့ၢ်တဘၣ်ဆိးလိာ်ကွံာ်ယၤ, ပာ်ယၤဒ်မ့ၢ်တၢ်မနုၤလဲၣ်, နကုၢ်တဂၤ, လၢနကမၢအီၤ, ဒီးယကမၤနတၢ်ယဲနာ်က့လီၤ, ယတကြၢးကိးနၤလၢပၢ်လၢၤဘၣ်. စးဝဲဒၣ်ဟဲက့ၤဝဲဒၣ်တၢ်မနုၤလဲၣ်, တၢ်မနုၤမးတအိၣ်လၢၤဘၣ်. မျှော်လင့်ချက် လၢတအိၣ်လၢၤ, တၢ်လၢပတဲ ကသန့ၤသးတအိၣ်နီတဂၤဘၣ်. ဖဲန့ၣ်တဲလဲၣ်, ပၢ်ဧၢ, တဘၣ်ကိးလၢယၤလၢဖိခွါတဂ့ၤ. ဒီးယဟဲက့ၤလၢနအိၣ်က့ၤန့ၣ် မ့ၢ်ဒၣ်လၢတၢ်မနုၤလဲၣ်, ယသ့ၣ်ညါလီၤက့ၤယသး လၢယပၢ်အိၣ်န့ၣ် ယမ့ၢ်အိၣ်ဘၣ်လီၤလၢအကြၢးပူၤန့ၣ် ထီဆၣ်ဒ်န့ၣ် ယတအီၣ်ဘၣ်ဘၣ်. ဖဲန့ၣ်အပၢ်ထံၣ်အီၤန့ၣ် အါ ဖိခွါ, နမ့ၢ်ဒ်လဲၣ်ဒ်လဲၣ်, နမၤတၢ်ဒ်လဲၣ်ဒ်လဲၣ်, နမ့ၢ်ယဖိခွါလီၤ. သ့ကွံာ်နသး, မၤကဆှီကွံာ်နသး, ဒီးဒိးထီၣ်ခီၣ်ဖံး, ကၤဒီးအီကံ, ဖျိးထီၣ်က့ၤပသံး, ဒီးအပၢ်န့ၣ်မၤန့ၢ်အီၤ, မုၢ်အိၣ်ပှဲၤအိၣ်လၢ ယဖိခွါလၢအသံတဂၤဟဲက့ၤလံ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ တၢ်လၢပဟဲဘါယွၤန့ၣ် တဘၣ်ဆိကမိၣ်ထဲလၢပှၤကဟဲစံးဘျုးကစၢ်ယွၤတဂ့ၤ. တနီၤနီၤဟဲဒီးအတၢ်ဝံဃၢ, တနီၤနီၤအိၣ်ဒီးတၢ်ဆူးတၢ်ဆါ, တနီၤနီၤအိၣ်ဒီးတၢ်ကိၢ်တၢ်ဂီၤ, တနီၤနီၤအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်တနံၤဟဲက့ၤစၢ်, ဟဲက့ၤစၢ်ခီၣ်ဆူပၢ်အိၣ်, အဝဲမၤဝဲသ့, အဝဲမၤဝဲသ့. အဃိန့ၣ် မုၢ်ကၢၢ်ပမ့ၢ်ကနၣ်ဝဲဒၣ်ပှၤပလီၢ်ဆ့ၣ်နီၤပသရၣ်မုၣ်, အဝဲဒၣ်ဖးဝဲဒၣ်လံာ်စီဆှံန့ၣ် ပနၢ်ကွၢ်လီၤတံၢ်လီၤဆဲး, တၢ်လၢစီၤယၤကိာ် ပမ့ၢ်ကွၢ်ဝဲဒၣ်အဝဲဒၣ် အတၢ်အိၣ်မူန့ၣ်အဖိ 12 ဂၤ, ဘၣ်ဆၣ်အဖိခွါနိၣ်ညၣ်လၢအမ့ၢ်စီၤယိၤသးန့ၣ်, အဝဲဒၣ်စးထီၣ်ဖဲ 17 နံၣ်န့ၣ် သ့ၣ်ညါဝဲဒၣ်အဖိခွါန့ၣ်သံလံ. အဖိခွါန့ၣ်သံလံ. ဘၣ်ဃးဒီးစီၤယိၤသးန့ၣ် အိၣ်တ့ၢ်ဒၣ်တၢ်သ့ၣ်နီၣ်လီၤ. အဝဲတထံၣ်ဘၣ်ဝဲဘၣ်, တခူၣ်လီၤဘၣ်ဝဲဘၣ်, ပထဲဒၣ်အဖိသ့ၣ်တဖၣ် ဟဲက့ၤဒီးနဖိခွါ ဆၣ်ဖိကီၢ်ဖိအၢအီၣ်အံၤ, အဃိန့ၣ် အဝဲတၢ်အိၣ်မူန့ၣ် ဆိကမိၣ်တၢ်မနုၤလဲၣ်, ယဖိဒုး ယကထံၣ်ဘၣ်က့ၤဒၣ် 11 ဂၤလီၤ. ဘၣ်ဆၣ်ဖဲ 1 မိၤၡ့ 47, ပမ့ၢ်ကွၢ်ဝဲဒၣ် လံာ်စီဆှံတတီၤအံၤန့ၣ် ပကထံၣ်ဘၣ်ဝဲဒၣ်, ဖဲပထံၣ်ဘၣ်ဒၣ် 1 မိၤၡ့ 45 အဆၢဖိ 28 န့ၣ်တဲ ဖဲစီၤပ့ၤယၤမ့ၢ်ဟဲက့ၤဃ့ၢ်ဝဲဒၣ် လၢအပၢ်အိၣ်, ပထံၣ်ဘၣ်ဝဲဒၣ်ဒီးဟဲက့ၤတဲဝဲဒၣ်, တဲဝဲဒၣ်ဒ်လဲၣ်, အပၢ်ဧၢဒီး, ပဝဲၢ်ခွါစီၤယိၤသးတသံဘၣ်နၤ, အခဲအံၤကဲထီၣ်ဒၣ်ဟီ အဲၤကူပတူးစီၤပၤခံဂၤတဂၤ, ဖဲန့ၣ်စီၤယၤကိာ်နၢ်ဟူဝဲတဘျီန့ၣ် တဲဝဲဒၣ်, ဟ့ၣ် အါလံ, အါလံ, အထးခိၣ်န့ၣ်သိးလဲၣ်, ပမ့ၢ်ကွၢ်လၢလံာ်စီဆှံ version တနီၤတဲဒၣ်, ယတၢ်ထုကဖၣ်လၢပှဲၤလံဒီး အါလံ, ကစၢ်ယွၤဧၢ, ယဆိကမိၣ်ယဖိခွါ စီၤယိၤသးန့ၣ် ယဆိကမိၣ်ယတထံၣ်ဘၣ်လၢၤဘၣ်. အခဲအံၤကဲထီၣ်ဒၣ်လၢစီၤပၤ, ယနၢ်ဟူတၢ်ကစီၣ်တခါ ယပိာ်တလၢတၢ်ဟီလံ. ဒီကျေးဇူးက များလွန်းပြီ, ကျွန်တော် ကြားရနဲ့တင် ကျေနပ်တယ်. ပမ့ၢ်တဲလၢပကျိာ်က့ၤန့ၣ်, အါလံ ယဖိခွါစီၤယိၤသး, မူဒံးနၤဧၢ, ယကလဲၤထံၣ်အီၤ, တၢ်မူထံၣ်အသးအမဲာ် အလၢ်တၢ်တခါ နဆိကမိၣ်ကွၢ်ကပျီၤထဲလဲၣ်. ဖဲပမ့ၢ်ကွၢ် 48 န့ၣ်, စီၤယိၤသးအသးပှၢ်, ဒီးအိၣ် 140 လံကွၢ်, စီၤယိၤသးန့ၣ် စီၤယၤကိာ် အသးပှၢ်လံ. ဖဲန့ၣ်န့ၣ် အနၢ် အအိၣ်တဆူၣ်ဘျီ အဖိခွါစီၤပၤစီၤယိၤသး နၢ်ဟူဝဲဒၣ်ဟဲကိးဝဲဒၣ်အဖိခွါခံဂၤ လၢအမ့ၢ်စီၤမနၤၡ့ ဒီးစီၤအ့ဖရၣ် လၢတၢ်မနုၤလဲၣ် အဖု ကဆိၣ်ဂ့ၤအီၤနၤဧၢ, အဝဲဒၣ်ဟဲကိးဝဲဒၣ်အဖိခံဂၤ, ဒီးအဖုန့ၣ်ဖဲထံၣ်ဝဲဒၣ်စီၤယိၤသးဟဲ, ဖဲထံၣ်ဝဲဒၣ်အလံၤခံဂၤဘျီ ဂဲၤဆၢထၢၣ်ဒ်သိးပှၤအိၣ်ဆူၣ်အိၣ်ချ့, တဲတခါဒ်ယခးစၢ်ပူၤ, တဘျီဘျီအမိၢ် အဝဲဒၣ်တၢ်ဘၣ်တမုာ်ကဲၣ်ဆိး, မၤသးပမ့ၢ်ကဲအမ့ၢ်ထံၣ်ဝဲန့ၣ်, ဟဲယအိၣ်ဆူၣ်, ယအိၣ်ဆူၣ်အဲၣ်, ဒ်န့ၣ်စ့ၢ်, အသးခုလၢထံၣ်ဘၣ်အဖိ, ဘျီတၢ်ကတိၤလၢတဲဝဲဒၣ်ဒ်လဲၣ်န့ၣ်, ဟဲယဆိကမိၣ်စီၤယိၤသးန့ၣ် ယတထံၣ်ဘၣ်လၢၤဘၣ်, ဘၣ်ဆၣ်ခဲယထံၣ်ဘၣ်တုၤလၢတၢ်မနုၤလဲၣ်, ယလံၤနၤဧၢ, ယလံၤ. အဃိလံာ်စီဆှံတဲ ပှၤတီလိၤ လဲၤတၢ်လၢတၢ်မ့ၢ်တၢ်တီလီၤ. ဒီးအဖိအလံၤဘၣ်ဆိၣ်ဂ့ၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကမၤလိသကိးတၢ်ဂ့ၢ်သၢဘီလၢကစၢ်ယွၤမၤသ့, တၢ်ဂ့ၢ်ဖိသၢထံၣ်, ဒီးမ့ၢ်တၢ်တခါလၢ ပဝဲသ့ၣ်တဖၣ်ပကဆိကမိၣ်န့ၣ်လီၤ. ဖဲပကထံၣ်ဘၣ်ဝဲဒၣ် တၢ်လၢယွၤအတၢ်ဆိၣ်ဂ့ၤန့ၣ် ကြၢးဒီးပှၤကိးဂၤဒဲးလီၤ. ဘုရားသခင်ရဲ့ကောင်းချီးက လူတိုင်းနဲ့ ထိုက်တန်တယ်. ကစၢ်ယွၤအတၢ်ဆိၣ်ဂ့ၤန့ၣ် ကြၢးဒီးပှၤခဲလၢာ်န့ၣ်လီၤ. တနံၤညါအံၤ ပဝဲလၢဆ့ၣ်နီၤဖံ ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကဆိကမိၣ်လီၤသး, ပဝဲသ့ၣ်တဖၣ် ပသးပှၢ်လံ. ဘၣ်သ့ၣ်သ့ၣ်တနီၤနီၤ ကဆိကမိၣ်လီၤသး ပတၢ်မၤတအိၣ်လၢၤဘၣ်. ဘၣ်သ့ၣ်သ့ၣ်တနီၤနီၤကဆိကမိၣ်လီၤသးတၢ်မနုၤလဲၣ်, ဝဲပဘၣ်ဟဲဒၣ်လၢတၢ်လီၢ်အယံၤလီၤ. တနံၤညါအံၤကစၢ်ယွၤအတၢ်ဆိၣ်ဂ့ၤကြၢးဒီးနၤ, ကြၢးဒီးပှၤခဲလၢာ်လီၤ. နညၣ်သူအဃိတဘၣ်ဃး, နညၣ်ဝါအဃိတဘၣ်ဃး, ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ် ဟဲ ဖဲန့ၣ် ပထံၣ်ဘၣ်လၢစီၤဘံလး ပထံၣ်ဘၣ်ဝဲဒၣ် စီၤဘၤလးမၢအဝဲဒၣ်လဲၤဆိၣ်အၢဝဲဒၣ် ပှၤအံၣ်စရ့လးန့ၣ် ကစၢ်ယွၤတြီဝဲဒၣ် လဲၤဆိၣ်အၢအဝဲသ့ၣ်တဂ့ၤ, အဝဲသ့ၣ်မ့ၢ်ပှၤဘၣ်ဆိၣ်ဂ့ၤလၢယဆိၣ်ဂ့ၤဃာ်အီၤန့ၣ်လီၤ. အဃိတနံၤညါအံၤန့ၣ် ပကကွၢ်ဝဲဒၣ်ဖဲ 48 အဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် ခဲကနံၣ်အံၤ ယထံၣ်နဖိခွါခံဂၤ စီၤအ့ဖြၣ်ဒီးစီၤမနၤၡ့လၢအအိၣ်ဖျဲၣ်လၢ ကီၢ်အဲၤကူပတူးအပူၤလၢယတချုးဟဲဒံးဘၣ်ဆူနအိၣ်လၢ ကီၢ်အဲၤကူပတူးန့ၣ် မ့ၢ်ယတၢ်လီၤ. စီၤရူၤဘ့ၣ်ဒီးစီၤၡူၤမ့ၣ်အသိးန့ၣ် ကကဲထီၣ်ယတၢ်လီၤ. ဖဲန့ၣ်စီၤယၤကိာ်တဲဝဲဒၣ်ဒ်လဲၣ်. ဒ်ယအိၣ်ဒီးယဖိခွါလၢအမ့ၢ်ဒၣ်ဖိခွါစီၤရူၤဘ့ၣ် ပကထံၣ်ဘၣ်စီၤၡူၤမ့ၣ်အိၣ်သ့ၣ်တဖၣ်အသိးန့ၣ် ယလံၤခွါစ့ၢ်ကီး မ့ၢ်ယတၢ်လီၤ. အခီပညီပမ့ၢ်ကွၢ်ဖဲ အဝဲကဘၣ်ဆိၣ်ဂ့ၤဒၣ်အဖိ, ဘၣ်ဆၣ်ပထံၣ်တၢ်မနုၤလဲၣ်, အဝဲဒၣ်ဆိၣ်ဂ့ၤလၢအလံၤ, ကဘၣ်ဆိၣ်ဂ့ၤဒၣ်အဖိ, ဘၣ်ဆၣ်ပထံၣ်ဘၣ်လၢတဲဒၣ် ယလံၤစ့ၢ်ကီး မ့ၢ်ယတၢ်လီၤ. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ်, တၢ်လၢယွၤအတၢ်ဆိၣ်ဂ့ၤ မ့ၢ်တၢ်ဆိၣ်ဂ့ၤလၢအကြၢးဒီးပှၤခဲလၢာ်, အဃိတနံၤအံၤပသးဒၣ် ဂံၢ်တၢ်ဆိၣ်ဂ့ၤ, ဂံၢ်တၢ်ဆိၣ်ဂ့ၤ, နဂံၢ်ကွၢ်ကစၢ်ယွၤအတၢ်ဆိၣ်ဂ့ၤတနံၤညါအံၤ, နတဲလီၤနသးလၢ နတဘၣ်ဆိၣ်ဂ့ၤဘူးဧါ. ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, မ်တဘျီဘျီဒ်ပတၢ်မၤကအါသၢ ဘၣ်ဆၣ်ယသ့ၣ်နီၣ်ယပၢ်အတၢ်ကတိၤ, ဖဲတၢ်မၤဒ်ကတံာ်န့ၣ် တၢ်ဆိၣ်ဂ့ၤဒ်အါလီၤ. တၢ်မၤဒ်ကတံာ် တၢ်ဆိၣ်ဂ့ၤဒ်အါလီၤ. အခဲအံၤကစၢ်ယွၤဆိၣ်ဂ့ၤပှၤလီၤလီၤဆီဆီ တနံၤညါအံၤ ပအိၣ်ဒီးမိၢ်ပၢ်မုၢ်ကရၢသ့ၣ်တဖၣ် အိၣ်ဒီးတၢ်ရ့လိာ်သးဒီးကစၢ်ယွၤ မုာ် တကးဒံးဘၣ်တဟါညါအံၤ တနွံညါအံၤဒ်မ့ၢ်ဒၣ်သရၣ်သမါဝဲၤကျိၤအမုၢ်နံၤ, အဝဲသ့ၣ်တဟါညါအံၤအိၣ်ဝဲဒၣ်ဒီး တၢ်ထံၣ်လိာ်ဆိ တၢ်ဘါထုကဖၣ်ပှၤလၢကလဲၤခၢၣ်စးသ့ၣ်တဖၣ်, ပသရၣ်သမါကရၢပှၤပၢၤလီၢ်ဆ့ၣ်နီၤတဲသရၣ်, နသးဝံၣ်န့ၢ်ပှၤတၢ်တဘိသ့ဧါသ့, ဘၣ်ဆၣ်ဟ့ၣ်တဲပှၤတၢ်ဆၢကတီၢ်နီၢ်ကၠၢ်, ဒီးအတၢ်ဂ့ၢ်ခိၣ်တီန့ၣ် ခရံာ်ဒီးအတၢ်အိၣ်ဖှိၣ်ဃီ, အဘျီန့ၣ် ဆိကမိၣ်ဘၣ်မၤဒ်လဲၣ်, မနၤကကွဲးတၢ်သးဝံၣ်လၢ 11 နၣ်ရံၣ်, လီၤဆှၢလၢတံၤသကိးသ့ၣ်တဖၣ်အအိၣ်, ဟ့ၣ် ခဲမုၢ်ဆ့ၣ်ပကသးဝံၣ်တၢ်, ပကၠီလၢဒ်လဲၣ်ဆ့လဲၣ်, ကၠီ 11 နၣ်ရံၣ် မုၢ်ကမၤပတၢ်ဝံၤ, အခဲမးဘၣ်သ့ၣ်ပမၤအံသးကဆှၢန့ၢ်ပှၤ, စီၤပထံၣ်ဘၣ်လၢတၢ်မနုၤလဲၣ်, ဒီးတၢ်ဆိၣ်ဂ့ၤကဒီးလီၤ. ပတံၤသရၣ် လၢကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ် အဝဲနၤကၢ်လွဲ, ကဘၣ်ဟ့ၣ်တၢ်ကစီၣ်လၢတနွံညါအံၤန့ၣ် အဝဲဒၣ်သးပ့ၤနီၣ်ဝဲဒၣ်လီၤ. တၢ်မနုၤလဲၣ်, ဖဲပထံၣ်ဘၣ်သး အိၣ်တလိၣ်ဘၣ်, ဘၣ်မနုၤလဲၣ်န့ၣ် တၢ်လၢကစၢ်ယွၤအကလုၢ်ကထါန့ၣ် ပဝဲသ့ၣ်တဖၣ်တၢ်မနုၤလဲၣ်, ပဘၣ်အိၣ်ကတဲာ်ကတီၤဃာ်ပသးထီဘိလီၤ. အဃိန့ၣ်တံၤ ခဲတနွံစ့မ့ၢ်မၤလၢခဲတနွံတနွံအံၤ ပမၤပှဲၤသ့လီၤ. အဃိဒီးပဝဲသ့ၣ်တဖၣ်ဘၣ်မနုၤလဲၣ်, မ့ၢ်တၢ်တခါလၢမုာ်ဒိၣ်မးလၢပအိၣ်လၢကစၢ်အမဲာ်ညါဘၣ်မနုၤလဲၣ်, ကစၢ်ယွၤဆိၣ်ဂ့ၤပှၤထဲထဲအံၤ, ဒီးပမ့ၢ်ပှၤသ့ၣ်တဖၣ်လၢ အဂ့ၤအလၢပှဲၤကြၢးအဃိဒ်တမ့ၢ်ဘၣ်, ခီဖျိလၢကစၢ်ယွၤ အဝဲဒၣ်သးအိၣ်ပှၤ, အဃိပဘၣ်ဆိၣ်ဂ့ၤလီၤ. ယဲအံၤမ့ၢ်ဖးလံာ်ဟိၤၡ့ ဆၢဖးဒိၣ် 2 တၢ်ပျီၣ်ကတၢၢ်လီၤ. လံာ်စီဆှံကွဲးဒၣ်ဒ်လဲၣ်, မချစ်အပ်သောသူကို အချစ်လို့ခေါ်သောဘုရား, ကစၢ်ယွၤကွဲး ပှၤလၢအတကြၢးဘၣ်တလီၤအဲၣ်ဒ်သိးယၤဘၣ်န့ၣ် ကစၢ်ယွၤကိးအီၤလၢပှၤလီၤအဲၣ်ဖိ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါ, နအိၣ်ဒ်လဲၣ်ဒ်လဲၣ် နမဲာ်အူနာ်က့, နမဲာ်ပျိနာ်က့, တၢ်ကၢနသး ကစၢ်ယွၤကွၢ်နၤလၢတၢ်မနုၤလဲၣ်, ချစ်အပ်သောသူ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကြၢးဒီးယွၤအတၢ်ဆိၣ်ဂ့ၤခဲလၢာ်ခဲဆ့လီၤ. အဃိပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤတဲမနုၤလဲၣ်, ယဖိ မ့ၢ်ယတၢ်အသိးန့ၣ်, ယလံၤ အ့ဖြၣ်ဒီး မနၤၡ့ မ့ၢ်စ့ၢ်ကီးယတၢ်. အဃိတနံၤအံၤပဝဲသ့ၣ်တဖၣ် ယတဲပှၤလၢအဘၣ်ဆိၣ်ဂ့ၤ, ယသ့ၣ်နီၣ်ထီၣ်က့ၤယပုၢ်, ယပုၢ်ဒ့ခွါလၢယဖျး, အဝဲဒၣ်ဒ်မ့ၢ်ပှၤခုၣ်ခုၣ်မုာ်မုာ်ဖိလီၤ. တဒ်သိးပဝဲသ့ၣ်တဖၣ်ဒီးအမဲာ်ဖိခုၣ်, အဝဲန့ၣ်ဖဲအဖျိထီၣ်တီၢ် 10 ဝံၤဘျီန့ၣ် လဲၤမၤတၢ်လၢ Sedona Hotel, ဒီးအဝဲလဲၤမၤဝဲဒၣ် တၢ်ဖီအီၣ်တ့ၢ်အီၤလီၤ. ထီၣ်ဝဲဖီလၢအိၣ်တဘျုးနံၣ်, လဲၤမၤဝဲဒၣ်ဆ့ခိၣ်, ဒီးအဝဲအဖီခိၣ်ဒုးအခိၣ်နၢ်အိၣ်, ဒီးအဝဲဘၣ်မၤန့ၢ်ဝဲဒၣ်, တဘျီန့ၣ်အခိၣ်နၢ်န့ၣ်တဲအီၤ, ယတၢ်မၤအိၣ်အဃိန့ၣ် ယကဟံးယခွဲး တနွံအဃိန့ၣ် နဖီတၢ် လၢအတၢ်အိၣ်မူပူၤန့ၣ် တဖီဒံးတၢ်နီတဘျီဘၣ်, မၤဒုးမၤန့ၢ်လၢမၤအါကံလီၤ. ဘၣ်ဆၣ်ဖဲပှၤလွဲအီၤတၢ်မၤအနံၤန့ၣ် အဝဲဒၣ်ဖီတၢ်, ဒီးပှၤမၢလီၤတၢ်အီၣ်တခါန့ၣ် တဲသးဖီ, သးဖီဒီး ပှၤထးမးလီၤကဒီး တၢ်အီၣ်တခါအံၤမၤကဒီးအသီတပှဲၤ, ဖဲလီၤတၢ်သးန့ၣ်ကဒံကဒါတစဲး, မ့ၢ်ယအီၣ်တၢ်တခါ ယဖီတၢ်တခါ ပှၤအီၣ်တဘ့ၣ်အီၤဧါ, မ့တမ့ၢ်အဲၣ်ဒိးဃုတၢ်ကမၣ်, တကးဒံးဘၣ်တဲဒၣ် တၢ်အဲၣ်ဒိးထံၣ်ဒီးပှၤဖီတၢ်တခါအံၤ, ဃ့လီၤသးခီၣ်န့ၣ်ကနီၣ်, မ့ၢ်ဒီးပဖီစးဒီးတနံၤညါအံၤလီၤဒီး, နီၢ်မ့ၢ်အဲၣ်ဒိးထံၣ်ပှၤမ့ၢ်ကဃုပတၢ်ဒ့ၣ်တၢ်ကမၣ်, ဖဲနီၢ်ကတိၤတၢ်ဒီးသး အအံၤနဖီဧါ, မ့ၢ် ယကွၢ်နၤဂၤလၢပှၤကညီနီၤ, မ့ၢ်ယၤန့ၣ်ပှၤကညီ, နအဲၣ်ဒိးထီၣ်လၢကဘီဖီခိၣ်ဧါ, က့ၤကဘီဖီခိၣ်လိၣ်ပှၤဖီတၢ်, တၢ်တဲအီၤသရၣ်ဧၢ, ပဟဲဖီတၢ်ဖံန့ၣ် ပတၢ်တိာ်န့ၣ်အိၣ်ဒၣ်ပအဲၣ်ဒိးထီၣ်ကဘီဖီခိၣ်လီၤ. တဲယကတဲာ်ဒီးနၤ, ယပုၢ်ဒ့ခွါတဲဒၣ် သးဖီခိၣ်န့ၣ် ပှၤတဲာ်ဒီးပသ့, ပှၤလၢအဲၣ်ဒိးထီၣ်လၢကဘီဖီခိၣ်ဟ့ၣ်ဃာ်ပသုတိာ်အါကံလီၤ. ဘၣ်ဆၣ်ကဘီခိၣ်တဂၤတဲလဲၣ်, ယကတဲာ်ဒီးနၤ တၢ်တဘၣ်ဃးတၢ်နီတမံၤ သးစးဖီတၢ်တသီလီၤ. သးဖီဘၣ်ကသူတခါခံမံၤလီၤ. ဒီးတၢ်မနုၤလဲၣ်, တၢ်ဆိၣ်ဂ့ၤတခါ ကိးထီၣ်သးလၢကဘီဖီခိၣ်ဒီးအခံ, အဝဲမၤဆ့ခိၣ်လၢကဘီဖီခိၣ်လီၤ. အဃိန့ၣ် နသးတဲဒ်လဲၣ်, တတၢ်ဘၣ်, နသးတဲဧါ, နသး complain ဧါ, စီၤမဖံဘိၡ့ စီၤစီလူးအမျိုးမၤသံလၢာ် အဝဲဒၣ်မၤလၢအိၣ်လၢဝ့ၢ်ဖိဆံးဆံးဖိ, အခီၣ်တဂ့ၤ, ပှၤတဲစီၤဒၤဝံးအပှၤဟဲဃုနၤ, ဟဲ, အဘျီဒ်လဲၤလံ, တၢ်စူၢ်ဘ့ၣ်ခိၣ်စူၢ်မံၤမကဲး, ဘၣ်ဆၣ်စီၤဒၤဝံးတဟဲက့ၤကိး, ယအဲၣ်ဒိးမၤဘျုးက့ၤဝဲဒၣ် လၢအမ့ၢ်ဒၣ်စီၤယိၤနၤသၣ်အဖိအလံၤကျါ, စီၤမနၤၡ့အခီၣ်တအိၣ်, စီၤပၤတဲဒၣ်ကအီၣ်ဘၣ်တၢ်ဒ်သိး, စီၤပၤမံသးအီၣ်တၢ်, စီၤပၤဒီးဟဲတုၤလံ အဝဲဟဲတတုၤဒံးဘၣ် ဟဲလဲၤယီၤ, ဘၣ်လဲၤယီၤက့ၤ မနာလိုချင်စရာကြီး, အဃိ Graham ကဲဝဲဒၣ်ဖဲ Galaxy Star အခါန့ၣ်, ကွၢ်ဒၣ်, ပှၤတဂၤသးဒၣ်, နထဲလဲၣ်တခါမး မနာလိုချင်စရာကြီး, အဃိန့ၣ် တယဲတၢ်လၢတၢ်ဆိၣ်ဂ့ၤန့ၣ်, ကြၢးဒီးပှၤခဲလၢာ်ခဲဆ့လီၤ. နမ့ၢ်လံၤ, နမ့ၢ်ဖိတဘၣ်ဃးဘၣ် တၢ်လၢယွၤအတၢ်ဆိၣ်ဂ့ၤန့ၣ်, တနံၤညါအံၤ ကြၢးဒီးပှၤခဲလၢာ်, ဒီးပှၤခဲလၢာ်ကြၢးဝဲဒၣ်ဒီး ယွၤအတၢ်ဆိၣ်ဂ့ၤလီၤ. အဃိတနံၤညါအံၤ နမ့ၢ်ပှၤဘၣ်ဆိၣ်ဂ့ၤကတၢၢ်န့ၣ်သ့ၣ်ညါလီၤနသး. တၢ်ဂ့ၢ်ခံခါတခါ ယွၤမၤဝဲသ့, ဖဲပထံၣ်ဘၣ်တၢ်မနုၤလဲၣ်, ဖဲစီၤယိၤ, စီၤယၤကိာ်အသးပှၢ်လံ ဖဲဘျီန့ၣ် တဲဝဲဒၣ် ဟဲစိာ်ယလံၤခံဂၤ, ဟဲစိာ်ယလံၤခံဂၤဘျီ စီၤယိၤသးန့ၣ်လဲၤ, အသးဖိပှၢ်ထီၣ်လံ, ဒီးစီၤယိၤသးန့ၣ်လဲၤဟ့ၣ်အီၤကကနန အအံၤန့ၣ် ဖိခွါဒိၣ်မနၤၡ့, ဖိခွါအဆံးစီၤအ့ဖြ့ၣ်အပၢ် ဖဲန့ၣ်ပထံၣ်ဘၣ်ဒၣ်ဖဲအဆၢဖိ 14 န့ၣ်, စီၤအံၣ်စရ့လးယူာ်ထီၣ်အစုထွဲ, ဒီးပာ်ဝဲလၢအ့ဖြ့ၣ်အလိၤ, ကဘၣ်ပာ်ဝဲလၢမနၤၡ့အလိၤ, ပာ်လၢအ့ဖြ့ၣ်အလိၤ, မ့မ့ၢ်စီၤမနၤၡ့အစုအီၤန့ၣ် ပာ်ဝဲဒၣ်လၢတၢ်မနုၤလဲၣ်, ပထံၣ်ဘၣ်လၢစုစ့ၣ်, အဘျီအဖိခွါဒီး စီၤယိၤသးတဲအပၢ်, ကမၣ်အအံၤ ပှၤလၢအအိၣ်ဒီးဒၢလီၤသးသးအဆိကတၢၢ်, လၢကြၢးဒီးတၢ်န့ၢ်သါန့ၢ်လံတဂၤ ယသ့ၣ်ညါ ယဖးတၢ်အံၤဘျီန့ၣ် ယမၤန့ၢ်တၢ်မၤလိတၢ်မနုၤလဲၣ်, ကစၢ်ယွၤန့ၣ် အဝဲမၤပြောင်းပြန်နာ်က့ မၤဝဲသ့, တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤမၤဝဲသ့ ဒ်စီၤယၤကိာ်တဲဒၣ် ယသ့ၣ်ညါ, အအံၤတဂၤအဒိၣ်တဂၤ ယသ့ၣ်ညါ, ဘၣ်ဆၣ်လံတဂၤနာ်က့ဘၣ်မနုၤလဲၣ်, ဘၣ်ဆိၣ်ဂ့ၤအသိးန့ၣ် လံတဂၤကဘၣ်ဆိၣ်ဂ့ၤဒိၣ်, အဃိန့ၣ် အမ့ၢ်တၢ်တခါလၢကစၢ်ယွၤအတၢ်ဆိၣ်ဂ့ၤန့ၣ် မၤပြောင်းပြန်, မၤခိၣ်ချၢဝဲနာ်က့သ့လီၤ. အဃိတနံၤညါအံၤ ကစၢ်ယွၤမၤဝဲသ့ တၢ်တခါအံၤပမ့ၢ်ကွၢ်, မ့ၢ်တၢ်တခါလၢပမၤလိန့ၢ်တၢ်အါမးလီၤ. တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ, လၢပဝဲဒၣ်အဖံသ့ၣ်တဖၣ်, တနံၤညါအံၤကစၢ်ယွၤလၢအမၤတၢ်, အဝဲဒၣ်မၤဝဲသ့, အဂ့ၢ်ဒ်လဲၣ် အဝဲမ့ၢ်သ့တၢ်လၢာ်ကစၢ်. အဃိမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်အပူၤန့ၣ်, ပှၤအံၣ်စရ့လးဖိသ့ၣ်တဖၣ် လဲၤဒုးတၢ် ဒီးခီဖျိလၢ စီၤအ့လံ ဝံအ့လံအဖိသ့ၣ်တဖၣ် တပာ်ဒိၣ်ထူပာ်ဒိၣ်ယွၤဖဲန့ၣ်ဆၢကတီၢ်ဖဲန့ၣ်, ပထံၣ်ဘၣ်လၢ 1 ၡမူၤအ့လးအပူၤန့ၣ်ဖဲန့ၣ် ပထံၣ်ဘၣ်ဒၣ်တၢ်မနုၤမၤသးလဲၣ်. 1 ၡမူၤအ့လးအဆၢဖးဒိၣ် 4, 5, 6 ဖဲန့ၣ် ပထံၣ်ဘၣ်တၢ်မနုၤမၤသးလဲၣ်န့ၣ်, တလါစီဆှံလၢမ့ၢ်ယွၤတလါလီၤမၢ်လီၤ. ဖဲန့ၣ်န့ၣ် ပှၤလၢအက့ၤဟံးဝဲဒၣ်, ပှၤပလ့ၡသးဖိက့ၤဖီၣ်ဝဲဒၣ်, က့ၤစိာ်ဝဲဒၣ်ယွၤတလါစီဆှံ ဒီးက့ၤပာ်ဝဲဒၣ်လၢတၢ်မနုၤလဲၣ်, ဒၤဂိၣ်အကစၢ်အလီၢ်န့ၣ်လီၤ. ကစၢ်ဒၤဂိၣ် ဒီးဖဲကစၢ်ယွၤအတလါန့ၣ် လဲၤအိၣ်ဝဲဒၣ်လၢဒၤဂိၣ်, ပကွၢ်ဖဲ 1 ၡမူၤအ့လးအဆၢဖးဒိၣ် 5, ထံၣ်ဝဲဒၣ်ဒၤဂိၣ်အကစၢ်န့ၣ် အဝဲဒၣ်လီၤဃံၤအီထီၣ်လၢ် အဘျီန့ၣ် ပှၤလုၢ်တၢ်အဒိၣ်န့ၣ် ဘၣ်မနုၤလဲၣ် က့ၤဝံၤဆၢထၢၣ်က့ၤဒၤဂိၣ် အီကမ့ၢ်လီၤမတီၢ်တဆး. ဖဲဘျီန့ၣ် အဝဲဒၣ်တၢ်မနုၤလဲၣ် ထးလီၤဃံၤအီထီၣ်လၢ် အစုဖျုးတၢ်ဖျုးလီၤန့ၣ် စးထီၣ်ဖဲန့ၣ် ပှၤတပာ်ကဲလၢဒၤဂိၣ်. ကစၢ်ယွၤတဂၤအံၤအစိကမီၤတအိၣ်ထဲသိး အံၣ်စရ့လးအကစၢ်ပူၤ. အဃိတနံၤအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤလၢပဘါအီၤန့ၣ် ဒိးန့ၢ်တၢ်ခဲလၢာ်အကျါန့ၣ် ဒိးန့ၢ်ဒံးတနံၤအံၤတၢ်ကီတၢ်ခဲလၢအအိၣ်ဒီးပှၤလီၤ. ဒိးန့ၢ်ဒံးတၢ်ဆူးတၢ်ဆါလၢတနံၤအံၤကသံၣ်သရၣ်မၤအီၤတသ့န့ၣ်လီၤ. အဃိတနံၤအံၤတဘၣ်ထိၣ်နသးဒီးနတၢ်ကီတၢ်ခဲတဂ့ၤ. ဘၣ်မနုၤအဃိလဲၣ်. တနံၤညါအံၤပဝဲလၢအလဲၤအိးလၣ်ဖးထံဒီးပှၤသုကွၢ်ပှၤ ရှဲၣ်လၣ်ယိယိလၣ်န့ၣ် ပတဲရှဲၣ် လၣ်ဖးထံဒီးနအိးရှဲၣ်လံ. ဖိသၣ်ဆ့ဒီးမၤက့အထူ ရှဲၣ် ပှၤစံးမၤဃး ဘၣ်ဆၣ်တနံၤအံၤဘၣ်ဃးဒီးတၢ်စူၢ်တၢ်နာ်ဒ်ပကလဲၤမၤလီၤ ယိယိဖိလၢပကလဲၤအီၤဒ်ပဂံၢ်ပဘါဒ်သ့ၣ်ညါတသ့ဘၣ်. နကဘၣ်ထိၣ်နတၢ်ကီတၢ်ခဲဒ်စီၤဒၤဝံး အဝဲထိၣ်ဝဲဒၣ် တၢ်လၢဘၣ်ကွၢ်ဆၢၣ်မဲာ်ဝဲအံၤဒီးကစၢ်ယွၤန့ၣ်လီၤ. အဃိပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါ တၢ်ကီတၢ်ခဲန့ၣ်အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်သ့ၣ်ညါကစၢ်ယွၤလၢနအိၣ်လၢအမဲာ်ညါအံၤန့ၣ် အဝဲမၤခိၣ်ချၢဝဲဒၣ်တၢ်သ့လီၤ. အခံ ပမ့ၢ်ဟးတတီၤဂ့ၤတတီၤဂ့ၤ ပှၤသးခုလီၤဆီပှၤသးပှၢ်သ့ၣ်တဖၣ် ဒီးတဲဝဲဒၣ်အံၤ ပစံးဘျုးကစၢ်ယွၤဒိၣ်မး မၤက့ၤလဲၤလၢဝ့ၢ်တကူၣ် ယကွံအိၣ်တ့ၢ်လၢအဖံ အလံၤခွါန့ၣ်တဲဝဲဒၣ်သရၣ်ဧၢ လၢအိၣ်သကိးယဖံမး ယဖံအိၣ် 90 ဘျဲၣ်လံ နမံချုး အဝဲတနၢ်ဟူတၢ် နာ်က့မၤတၢ်နၤကိးမုၢ်ဂီၤလီၤ တဲသရၣ်ဘါထုကဖၣ်လၢသးဂီၤကိးမုၢ်ဂီၤလီၤအဃိန့ၣ် ယက့ၤစ့စါက့ၤ တၢ်အဖံသန့တခါအံၤ ဖဲပလဲၤလၢ အပူၤကွံာ်ပလဲၤလၢကီၢ်အမဲရကၤအခါန့ၣ် ပဘါယွၤ ဘါယွၤပအိၣ်တလါဘျဲၣ်ဘျီန့ၣ် ပှၤဟ့ၣ်ပှၤတၢ်မၤဘူၣ် ထီၣ်တုၤလၢ 5000 6000 အဘျီနပာ်ဆၣ်အံၤဖီ အဘျီသရၣ်ဒိၣ်ဆၣ်မူန့ၣ် တဲဒၣ်သရၣ်သုး ခဲကပှၤကဒိသုတမျၢ် အဃိန့ၣ် တိၢ်န့ၢ်သုသးဆၢဧါ, သုမ့ၢ်တဆၢပှ့ၤတၢ်တခါခါမး, ဒီးမ့ၢ်ဒၣ်အမဲရကၤနစီၣ်တိၢ်တကလးဘျဲၣ်မးတန့ၢ်လၢၤန့ၣ်, ဟါ, တၢ်တခါ နတိၢ်အိၣ်နာ်က့ တညီကွၢ်, နတိၢ်တအိၣ်တညီ, အဘျီန့ၣ်ဘၣ်မၤဘျဲ ဖဲန့ၣ်ယထံၣ်သုကီၢ်သရၣ် တဲသးကလဲၤပှ့ၤ camera ယဲနကိၢ်ဒီးဂၤတုၤက့ၤဒံးဘၣ်ဒုးဒိယၤ camera ယဒိတဘၣ် ယဘၣ်လီၤယဆံး, ယဲယဝါသနာဒီးတပာ်ပာ်အီၤ, ဘၣ်ဆၣ်ဝဲဒၣ်ပကလဲၤပှ့ၤ camera ဒီးပလဲၤဒၣ်လၢအမဲရကၤ Canon ဘၣ်ဆၣ် အ camera ကျါဂ့ၤမးဂ့ၤလီၤ. အဝဲလဲၤထံၣ်ဝဲဒၣ် 5D Mark IV ဖဲန့ၣ်အခါ 5D Mark IV န့ၣ်အိၣ်လၢအပှ့ၤဒိၣ်ကတၢၢ်လီၤ. ဖဲန့ၣ်အခါအပှ့ၤဒိၣ်ကတၢၢ်ကျါပာ် လၢကီၢ်ပယီၤန့ၣ် ပှၤစိာ်န့ၢ်ဒံးဒီး director လွံၢ်မိ ဒီး director ခံဂၤလီၤ. တၢ် dollar 6000 ညါန့ၣ် တဖျၢၣ်န့ၣ်, ဖဲန့ၣ်အဝဲလဲၤစိာ်ဒီး လီၤကွၢ်ကွၢ်ကွၢ် က့ၤပာ်လီၤ တၢ်အပှ့ၤဒိၣ်ဝဲကွၢ်, မ့ၢ်ပှ့ၤဒၣ် 6000 ညါ မ့ၢ်တနဲၣ်န့ၣ် မ့ၢ်ပှ့ၤလၢက့ၤကီၢ်ပယီၤစ့မးပတယၤ, အဘျီယဲယအိၣ်လၢတၢ်ချၢဒီးတမ့ၢ်ဘၣ် ဝဲတကျါလဲၤနုာ်လၢတၢ်ကိးတခါယံာ်နၤလဲၣ်, ဘျီယကွၢ် ယထံၣ်သရၣ်တဂၤကွၢ် ပာ်ဒီး camera ပာ်လီၤ, ကွၢ်ဒီးပာ်လီၤလၢန့ၣ်, ယတၢ်ဆိကမိၣ်, ကစၢ်ယွၤအတၢ်ဆိကမိၣ်ဟဲနုာ်လီၤလၢပူၤ, အိ ဟီၣ်ခိၣ်အမင်းသားမင်းသမီး မ့ၢ်အဝဲသ့ၣ်ပှၤမ့ၢ်ဒိးန့ၢ်အီၤ camera လၢအဂ့ၤဂ့ၤထဲအံၤ, ပှၤမ့ၢ်ဒိးန့ၢ်အီၤ အဝဲသ့ၣ်အိၣ်ဒၣ်ဟီၣ်ခိၣ် ပှၤဒိဂ့ၤ, ပှၤဒိဂ့ၤသ့ၣ်တဖၣ်လီၤ. ပှၤလၢအမ့ၢ်ကစၢ်ယွၤအဒိဂ့ၤဒ်ပှၤစိာ်တၢ်သးခုကစီၣ်, ပှၤလၢအတဲကစၢ်အကလုၢ်ကထါသ့ၣ်တဖၣ် ပမ့ၢ်ဒိးန့ၢ်အဂီၢ်လၢ camera ဂ့ၤဂ့ၤဖိကဂ့ၤထဲလဲၣ်. ဖဲန့ၣ်ကစၢ်ကတိၤတၢ်ဒီးအဒံးဘျီန့ၣ် ယလဲၤဘျီယတဲသံသရၣ်ဒိၣ် camera တခါအံၤကပှ့ၤ, ပှၤကွၢ်ယၤ, ပှၤမဲာ်ချံ ဟီၣ်ခိၣ်အခါလၢာ်, တဲဒၣ်နဒိ camera ဘၣ်, ယဒိတဘၣ်, နဒိတဘၣ်နၢ်ပှ့ၤမး ယသးပှ့ၤ, စီၤတၢ်ဝဲမၤန့ၢ်လံန့ၣ် ကစၢ်ကတိၤတၢ်ဒီးပှၤန့ၣ်, ဝံၤဒီးဒီး camera တဖျၢၣ်, စးထီၣ်လၢယပှ့ၤ camera တဖျၢၣ်ဝံၤ တၢ်ကီတၢ်ခဲဘၣ်ယၤ ယဟးတဲယဘၣ်ဝံၤ, လဲၤတစတဲဒီးဝံၤ တမ့ၢ်ဒိဘၣ်ဝံၤ, ဟဲက့ၤလၢကီၢ်ပယီၤဒီးဝံၤ ယဟဲက့ၤတုၤဘျီန့ၣ် ပဖိပလံၤသ့ၣ်တဖၣ်, သရၣ်ဂၤပှၤဟဲက့ၤလၢ နိုင်ငံခြား ပှၤဟဲက့ၤပှၤကါဖိတၢ်ဖိ ပှၤပှ့ၤအီၤဟီၣ်ခိၣ်ဖိတၢ်ဖိ နဲနဲက့ၤပှ့ၤလၢ camera ဖျၢၣ်နၤမၤမလဲၣ်, တၢ်ကီတၢ်ခဲလံ နပှ့ၤလၢနကစၢ်နစံးဒၣ်ပှၤပာ်ဒံးပာ်ကမၣ်နၤတလိၣ်ဘၣ်. ဖဲန့ၣ်န့ၣ် ယဆိကမိၣ်ယဲနာ်က့အံၤနီၤ ဒီးကစၢ်ယွၤဒ်မ့ၢ် နမၤတၢ်တခါဒ်မ့ၢ်လံ, အဃိန့ၣ် ဘၣ်မၤဒ်လဲၣ်, မၤစၢ်ဟဲက့ၤတုၤလီၤက့ၤတနံၣ်ခံနံၣ်လီၤကွၢ်, COVID ကဲထီၣ်, မတၤမၤပာ်ဖှိၣ်သးတသ့လၢၤ အဘျီ camera ဖျၢၣ်အတၢ်မၤစးထီၣ်လီၤ. ဖဲန့ၣ်ပှၤသ့ၣ်ညါ အိ တၢ်လၢကစၢ်ယွၤန့ၣ် ပှၤဒံယၤ, ဒိ camera တဘၣ်ဘၣ်, ဘၣ်ဆၣ်ကစၢ်ယွၤကတဲာ်ကတီၤဆိန့ၢ်ဒၣ်. အဃိန့ၣ်တနံၤညါအံၤန့ၣ် ပထံၣ်ဘၣ်ဒၣ်လၢ ပဘူၣ်သကိးဘါသကိးယွၤက့ၤ, ဒီပုၢ်ဝဲၢ်လၢဟဲတုၤဘူၣ်ဘၣ်ဘါဘၣ်ယွၤအသိးန့ၣ်, ဒီပုၢ်ဝဲၢ်လၢဟဲတတုၤသ့ၣ်တဖၣ် မ့ၢ်အိးထီၣ်ဝဲဒၣ်အခဲအံၤန့ၣ် ကထံၣ်ဘၣ်ဝဲဒၣ်တၢ်မနုၤလဲၣ်. ပှၤဘူၣ်သကိးဘါသကိးလၢ line ဖီခိၣ်သ့ ပတၢ်စးထီၣ်လၢ camera ဖိတဖျၢၣ်န့ၣ် လၢပစးထီၣ်သူအီၤလီၤ. အဃိန့ၣ် ပစံးဘျုးယွၤ ကစၢ်ယွၤမၤဝဲသ့, ပှၤလၢအမၤဘၣ်ထံးဝဲ ဟ့ၣ်ဝဲလၢပှၤလၢအမၤတဘၣ်တဂၤ ဒ်ယၤတဂၤ. အဃိတနံၤအံၤ ပက့ၤဆိကမိၣ်လီၤက့ၤသး ကစၢ်ယွၤမၤတၢ်ခါခရံာ်တၢ်အိၣ်ဖှိၣ်တဖုန့ၣ် လီၤကမၢကမၣ်, ယဲယမၤတၢ်မနုၤမၤတဘၣ်, တက့မ့ၢ်ဒ်ယမၤတဘၣ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, ပှၤမၤတၢ်သ့သ့ၣ်တဖၣ် ကစၢ်ယွၤဆှၢန့ၢ်ပှၤဘျီ အိၣ်, ပှၤတဲအ့ၣ် သုတၢ်အိၣ်ဖှိၣ်တဖုသရၣ်အါနၤလဲၣ်, တဲအ့ၣ် ပှၤမၤသကိးတၢ်အိၣ်အါကံလီၤ. ဆိဒီးတၢ်မနုၤလဲၣ်, မ့ၢ်တၢ်သးခုအဃိန့ၣ် ကစၢ်ယွၤန့ၣ် တသးလီဒၣ်ပဖျဲး မ့ၢ်ဖျဲးဒ်ဂ့ၤန့ၣ်, တသးလီဒၣ်ပသ့, အဝဲသးလီဝဲဒၣ် အဝဲမၤတၢ်ကသ့ခီဖျိလၢနၤန့ၣ်လီၤ. အဃိယဲဒ်ယဆိကမိၣ် ကမ့ၢ်လီၤဒ်န့ၣ် ကစၢ်ယွၤသူပဝဲသ့ၣ်တဖၣ်က့ၤ, ကမ့ၢ်လီၤလၢအသူပှၤသ့အဃိလီၤ. မ့မ့ၢ်အမၤဘၣ်ဒ်မၤတၢ်မနုၤမၤတဘၣ်ဘၣ်. တၢ်နဆိကမိၣ်ကွၢ်မး, ပဆံးဒံးအခါန့ၣ် တၢ်ဒုးယွၤအါနၢၤစတဲ ပဂဲၤဆၢထၢၣ်လၢခိၣ်ဖီခိၣ်တဂၤ မၤပတၢ်မၤပတလိၣ်နီတစဲး, ဘၣ်ဆၣ်ဒုးယွၤအါနၢၤစတဲ ဂဲၤဆၢထၢၣ်လၢခိၣ်ဖီခိၣ်အခံ ဟးဘၣ်ကီလီၤ ထံကီၢ်သ့ၣ်တဖၣ် တဘ့ၣ်ဘၣ်တဘ့ၣ် တမ့ၢ်လၢပဃိဘၣ်. အဃိကစၢ်ယွၤကမၤဒ်တၢ်ဒ် မ့ၢ်တနာ်ကွၢ်, ဘၣ်မနုၤလဲၣ်ဆိ အဝဲပာ်စုဘျီဘျီ, ကမၤဒ်တၢ်ဒ် လိၣ်ဒၣ်ပဝဲသ့ၣ်တဖၣ် ပကယီၢ်မျးကယၤပှဲၤပှဲၤ လၢအဝဲမၤတၢ်ကသ့လီၤ. အဃိန့ၣ် တနံၤအံၤကစၢ်ယွၤကမၤဒ်တၢ်အါမး လၢတနံၤအံၤအဝဲမၤဝဲသ့. အဃိန့ၣ် တနံၤအံၤအိၣ်ဒၣ်ပကထိၣ်ကစှၤလီၤပသးလၢကစၢ်အမဲာ်ညါလီၤ. အဝဲမၤဝဲသ့. အဃိန့ၣ် တနံၤအံၤ မ့ၢ်တၢ်ဆိၣ်ဂ့ၤဖးဒိၣ်တဂၤလၢယွၤမၤဝဲဒၣ်သ့. အဃိတနံၤအံၤပှၤလၢကစၢ်ယွၤမၤတၢ်တသ့လၢအဝဲအဂီၢ်တအိၣ်နီတဂၤဘၣ်န့ၣ်လီၤ. အကတၢၢ်တခါ 1 မိၤၡ့ 48 ဖဲန့ၣ် 19 န့ၣ်တဲလဲၣ်, ဒီးအပၢ်ဂ့ၢ်လိာ်ဝဲဒီးစံးဝဲဒၣ်, ယသ့ၣ်ညါ, ယဖိခွါ, ယသ့ၣ်ညါလီၤ. အဝဲဒၣ်ကကဲထီၣ်စ့ၢ်ကီးပှၤတကလုာ်, ဒီးအဝဲဒၣ်ကဒိၣ်ထီၣ်စ့ၢ်ကီးလီၤ. ဘၣ်ဆၣ်ဒီးအပုၢ်ကဒိၣ်ထီၣ်ဒိၣ်န့ၢ်အီၤတက့ၢ်. ဒီးအချံသၣ်ကကဲထီၣ်ပှၤကလုာ်တဖၣ်အလၢပှဲၤလီၤ. တၢ်လၢကစၢ်ယွၤန့ၣ် ပာ်ဝဲဒၣ်တၢ်လီၢ်ခံဆူတၢ်မဲာ်ညါသ့ ဒီးတဲလဲၣ်, ပှၤလၢလီၢ်ခံ ပှၤဟဲလၢလီၢ်ခံ ကဒိၣ်န့ၢ်ဒံး ပှၤလၢဟဲလၢမဲာ်ညါ. အဃိန့ၣ်တၢ်အံၤန့ၣ် ကစၢ်ယွၤဆိၣ်ဂ့ၤလီၤ. အဝဲဒၣ်မၤဝဲသ့ ပာ်ဝဲဒံးဒီးသ့, မၤဝဲဒၣ်ပှၤအိၣ်လၢလီၢ်ခံဒီးပာ်ဝဲဆူမဲာ်ညါနာ်က့ ပာ်ဝဲသ့. အနောက်ကလူကိုလည်း ဘာဖြစ်လဲ, အရှေ့ဆုံးကို သူပို့နိုင်တယ်. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤမၤခဲလၢာ်သ့လီၤ. အဂ့ၢ်ဒ်လဲၣ်, တၢ်သ့တၢ်လၢာ်ကစၢ်ယွၤ ပမ့ၢ်ကွၢ်ဒၣ်ဖဲ ယၡါယၤ 59, ယၡါယၤ 59 အဆၢဖိ 1 န့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤ, တုၤအအုၣ်က့ၤခီၣ်က့ၤတၢ်တသ့ဘၣ်. သူတတ်နိုင်တယ်, သူကယ်တင်နိုင်တယ်. ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. ကစၢ်ယွၤအနၢ်ဟူ. အဃိန့ၣ် ပကကွၢ်ဝဲဒၣ်လၢလံာ်စီဆှံပူၤ, ဖဲ 1 ၡမူၤအလး 16, ဖဲစီၤစီလူးပၢတၢ်တလဲၤဒ်တၢ်ဘၣ်ကစၢ်ယွၤအသးဘၣ်န့ၣ်, တၢ်မၤအသးဒ်လဲၣ် ပထံၣ်ဘၣ်ဝဲဒၣ်. ကစၢ်ယွၤတဲဝဲဒၣ်ဝံၡမူၤအလး, လဲၤ, လဲၤဆူစီၤယံၤၡဲအအိၣ်, ဒီးလဲၤတဲဒ်လဲၣ်, လဲၤတဲလၢနဖိခွါအကျါန့ၣ် ကကဲထီၣ်ဘၣ်စီၤပၤတဂၤ. စီၤယံၤၡဲ ဒ်မ့ၢ်ပၢ်တဂၤအသိးန့ၣ်, အဝဲတဲဒၣ်အဖိခွါအဒိၣ်သ့ၣ်တဖၣ်, လၢအမ့ၢ်ဒၣ်စီၤအဘံနဒၤ, ဒီးကွၢ်ဝဲဒၣ် တဲဝဲဒၣ်အဖိခွါစီၤ, ပကထံၣ်ဘၣ်လၢ တဲဝဲဒၣ်စီၤၡမၤ, ကတဲာ်ကတီၤဃာ်သုသး, သုဝဲသ့ၣ်တဖၣ်န့ၣ် အါဆံးလီၤ, နကွၢ်တဂၤနအါအိၣ်, အပလါတၢ်တၢ်အနီၢ်ထီထီဒိၣ်တၢ်ဂ့ၤဂ့ၤ စီၤဝံ, စီၤယံၤၡဲ, ပၢ်ယံၤၡဲ, တဲဝဲဒၣ် ကတဲာ်ကတီၤဃာ်သုသး, နွံဂၤန့ၣ် ကတဲာ်ကတီၤဃာ်သး, မ့မ့ၢ်စီၤဒၤဝံးန့ၣ်ဘၣ်မလဲၣ်, အဝဲဒၣ် မၢအကွၢ်သိလီၤ. ဆိဒီးအပၢ်စရီပူၤန့ၣ် စီၤဒၤဝံးတပာ်, ဆိကမိၣ်စီၤဒၤဝံးဒ်ဆံးဆံးဖိလီၤ, ဒ်စ့န့ၣ်သုမပာ်လီၤမူ, တၢ်မ့ၢ်န့ၣ် အဖေစ့န့ၣ်သ့ၣ်မပာ်လၢ ဖယါစ့န့ၣ်မၤသ့ၣ်မပာ်ဒဲးနီၤ, အဃိန့ၣ်သးခု, ယဲအံၤသးခုလီၤ, ဒီးတဘျီပှၤတသရီအစရီ ဟဲက့ၤမၤတၢ်သးခုကစီၣ်ခါ တဲ သရၣ်ဒ်သိးသရၣ်အဲၣ်လီၤလၢစၢ်အိၣ်ယူပီပီလီၤ, အံၤယူပီပီနာ်က့ပျီ, ဒီးမၤမလဲၣ်ဆိလိာ်လၢ ပဝဲသ့ၣ်တဖၣ် တၢ်လၢပမၤအီၤသ့, ပကမၤလီၤ အဒိၣ်ဂ့ၤအဆံးဂ့ၤ မၤစ့ၢ်ကီးတၢ်လၢနမၤသ့မၤအဆၢကတီၢ်ဘၣ်ဘၣ်မလဲၣ်, ကစၢ်ယွၤသူဒၣ်တၢ်အဆံးဆံးဖိသ့ၣ်တဖၣ်အံၤ လၢကမၤလၤကပီၤအီၤလၢအဂီၢ်စ့ၢ်ကီးသ့န့ၣ်လီၤ. အဃိန့ၣ်ပထံၣ်ဘၣ်တၢ်မလဲၣ်, စီၤယံၤၡဲ အဝဲဒၣ်တဲဝဲဒၣ်အဖိ, ဖဲဝံၡမူၤအလးဟဲတုၤန့ၣ် စီၤဘံနဒၤ ဟဲဆၢထၢၣ်စမး, ဖဲန့ၣ်ပထံၣ်ဘၣ်လၢ ဝံၡမူၤအလးတဲ အံၤ ကဘၣ်မ့ၢ်ဒ်စါ, ပှၤလၢအနံစးစိဂၤဒီးစီၤစီလူးန့ၣ် ပှၤဒ်စါ, နကွၢ်အနီၣ်ထီထီ, ဒိးတၢ်ဂ့ၤဂ့ၤ အါကိၢ်လီၤဒုး. ဖဲန့ၣ်ကစၢ်ယွၤတဲဒၣ်စီၤၡမူၤလး, နတတိၢ်နသးဒံး, တၢ်အက့ၢ်အဂီၤဂ့ၤ, ဒီးတၢ်အနီၣ်ထီန့ၣ် ယညိကွံာ်လံန့ၣ် နတသ့ၣ်ညါဒံး. ယဲမ်ယကွၢ်ပှၤအသး, ယကွၢ်ပှၤအသးအဃိန့ၣ် အဝဲတဂၤတမ့ၢ်ဒံးဘၣ်. အသီတဂၤ, စီၤၡမး တမ့ၢ်ဒံးဂၤဒီးဘၣ်. ခဲလၢာ်ခဲဆ့လၢာ်လံ, နွံဂၤလၢာ်လံ. ဝံဒုးသ့ၣ်ညါကစၢ်ယွၤဒုးတလီအကီၢ်. စီၤပထံၣ်ဘၣ်လၢတၢ်မနုၤလဲၣ် လၢခံကတၢၢ်, ဝံ နဖိလၢာ်လံဧါ, အိၣ်ဒံးမီၢ်တဂၤ, အိၣ်ဖဲလဲၣ်, အိၣ်လၢပှၤကွၢ်သိ, ဟဲ, လဲၤကိး, အဝဲမ့ၢ်တဲက့ၤန့ၣ်ဘၣ်မနုၤလဲၣ်, ပဆ့ၣ်နီၤတသ့ဘၣ်. အဃိတနံၤအံၤ ပှၤကညီမ့ၢ်တပာ်လုၢ်ပာ်ပှ့ၤနၤဆိ မ့ၢ်ပာ်နၤလၢလီၢ်ခံကတၢၢ်ဘၣ်ဆၣ်, ပှၤတဂၤန့ၣ်ကစၢ်ယွၤပာ်လုၢ်ပာ်ပှ့ၤနၤ, ဟဲက့ၤ ဟဲက့ၤ, နီၢ်ပှၤလၢအလီၢ်ခံကတၢၢ်, ဟဲက့ၤ, အဟဲက့ၤဘျီစီၤၡမူၤအ့လးန့ၣ်, ဝံၡမူၤအ့လးကစၢ်တဲ, အအံၤ ပှၤလၢယဘၣ်အံၤသးလၢအီအံၤ, ပလံာ်စီဆှံတဲဒၣ်လဲၣ်, စီၤယိၤသးန့ၣ် မ့ၢ်ပှၤဂီၤဂီၤဖိတဂၤ, ပကွၢ်အီၤဂ့ၤ, မ့ၢ်ပှၤလဲၣ်အဃံအလၤ, ဒီးမ့ၢ်တဲလံာ်စီဆှံန့ၣ် အဝဲဒၣ်တဂၤန့ၣ်ဂီၤဝဲ, အခီပညီန့ၣ်တမ့ၢ်ဒံးပှၤလၢ ဒိၣ်တုာ်ခိၣ်ပှဲၤ, ပကတဲတမ့ၢ်ဒံး ယောက်ျားရင့်မှန်ကြီးဒံး, အိၣ်ဒံးဒၣ်ဒိၣ်ထီၣ်သီလီၤ. စီၤပထံၣ်ဘၣ်လၢတၢ်မနုၤလဲၣ်, အအံၤ ပှၤလၢအဘၣ်အသးန့ၣ်အီၤလံတဂၤ, စီၤၡမူၤအ့လးဖှူဝဲဒၣ်စီၤဒၤဝံး, အဒီပုၢ်ဝဲၢ်တကျါဒ်ကွၢ်ကတဲဒၣ်တၢ်မနုၤလဲၣ်, ငါတို့ကျော်သွားတယ်နော်, ငါတို့ကျော်သွားတယ်နော်. ဆိဘၣ်သ့ၣ်သ့ၣ် ပှၤကတဲအီၤလီၤ, ဘၣ်ဆၣ်တၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် ပှၤအလီၢ်ခံနာ်က့ ဆှၢက့ၤဝဲလၢမဲာ်ညါသ့. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် စီၤဒၤဝံးကကဲဘၣ်စီၤပၤအဂီၢ်န့ၣ် ဘၣ်တၢ်ဖှူအီၤလီၤ. ကဲ တနံၤညါအံၤ ပှၤလၢအကဲဘၣ်ခိၣ်နၢ်လၢ လံာ်စီဆှံပူၤသ့ၣ်တဖၣ် ပှၤဖှူအီၤဝံၤမး အဝဲသ့ၣ်ကဲထီၣ်ဘၣ်စီၤပၤ ကဲထီၣ်ဘၣ်တၢ်ခိၣ်တၢ်နၢ်လီၤ. ပဝဲပှၤမတၤဖှူပှၤလဲၣ်. ပကဲထီၣ်တၢ်မနုၤသ့လဲၣ်. စီၤပကွၢ်လံာ်စီဆှံတဆၢ ဒီးပကမၤကတၢၢ်က့ၤလီၤ. 2 ကရံၣ်သူး အဆၢဖးဒိၣ် 1 အဆၢဖိ 20 ဒီး 21 န့ၣ် ဖဲပကထံၣ်ဘၣ်ဝဲဒၣ် လံာ်စီဆှံတတီၤလၢသိၣ်လိပဝဲသ့ၣ်တဖၣ် လၢပအိၣ်လၢကစၢ်အမဲာ်ညါသ့ၣ်တဖၣ်ကွၢ်ဒီးတဲလဲၣ်, ဒီးပှၤလၢအမၤအိၣ်ဆံၣ်အိၣ်ကျၢၤပှၤဒီးသုလၢခရံာ်အပူၤ, ဒီးဖှူပှၤန့ၣ်မ့ၢ်ယွၤ လၢအစဲပနီၣ်ပှၤ, ဒီးဟ့ၣ်လီၤသးတၢ်ဟ့ၣ်ကီးလၢပသးကံၢ်ပူၤလီၤ. တနံၤညါအံၤ စီၤၡမူၤအ့လးဖှူပှၤတမ့ၢ်ဘၣ် ကစၢ်ယွၤဖှူပှၤ ခီဖျိလၢခရံာ် တကးဒံးဘၣ် အဝဲစယၤသးဃာ်ပှၤလၢ ပမ့ၢ်ပှၤဘၣ်ဃးဒီးခရံာ်, we belong him, ပဘၣ်ဃးဒီးခရံာ် လၢအမ့ၢ်ဝဲဒၣ် ယွၤဖှူပှၤခီဖျိလၢအီၤ အဃိတနံၤအံၤပဝဲသ့ၣ်တဖၣ် ကစၢ်ယွၤဖှူပှၤ တၢ်မနုၤလဲၣ်, ပမ့ၢ်ပှၤဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤမးတမ့ၢ်ဘၣ်ဆိၣ်ဂ့ၤယိယိ, ယိၤဟၣ် 1:16 တဲလဲၣ်, ယွၤဒီကထြၢ တၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်, grace upon grace. အဃိန့ၣ် ဟးဒီးဆၢကတီၢ်နၣ်ရံၣ် ယွၤမၤသ့, တနံၤအံၤ ယွၤတၢ်ဆိၣ်ဂ့ၤန့ၣ် လၢပှၤခဲလၢာ်အဂီၢ်လီၤ. ဒူၣ်ဆၢဒိၣ်ဘၣ် နၤ ယၤ ကြၢးဒီးတၢ်ဆိၣ်ဂ့ၤခဲလၢာ်လီၤ. ယွၤတၢ်ဆိၣ်ဂ့ၤန့ၣ် မၤခိၣ်ချၢဝဲနာ်က့သ့, အဂ့ၢ်ဒ်လဲၣ် အဝဲမၤဝဲသ့ခဲလၢာ်န့ၣ်လီၤ. ယွၤတၢ်ဆိၣ်ဂ့ၤလၢပဂီၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤလၢခံန့ၣ် ပာ်က့ၤဝဲလၢမဲာ်ညါသ့အဃိ တနံၤအံၤပဝဲသ့ၣ်တဖၣ် ပသးအံၣ်သးဆံးစ့ၢ် အလီၤတူာ်ဘၣ်, ပအိၣ်ဘၣ်လၢထံကီၢ်တဘ့ၣ်အဃိ တလိၣ်ပသးဆံးဘၣ်. တနံၤညါအံၤပအိၣ်ဒီးကစၢ်ယွၤတဂၤ လၢအမၤတၢ်သ့ခဲလၢာ်ခဲဆ့ လၢတၢ်စိတၢ်ကမီၤခဲလၢာ် အိၣ်ဒီးအဝဲဒၣ်န့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ဖဲပလဲၤတၢ်ဒီးကစၢ်ယွၤလံန့ၣ် တနံၤညါအံၤ လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢအဝဲကဒုးဒိၣ်ထီၣ် ကဒုးအါထီၣ် ကဒုးဆူၣ်ထီၣ်ပှၤဒ်လံာ်စီဆှံတဲဝဲဒၣ်ဒ်လဲၣ်. ဖဲ 1 မိၤၡ့ 26 န့ၣ် ဖဲစီၤအံၤစဲးလဲၤတၢ်ဒီးကစၢ်ယွၤလံန့ၣ် လံာ်စီဆှံတဲဝဲဒၣ်ဒ်လဲၣ်. ဒီးယွၤဆိၣ်ဂ့ၤအီၤ ဒီးပှၤတဂၤအံၤဒိၣ်ထီၣ်, ဒီးဒ်ယံာ်ဒ်ဒိၣ်ထီၣ်, တုၤအဒိၣ်ထီၣ်ဒိၣ်မးလီၤ. တၢ်လၢကစၢ်တၢ်ဆိၣ်ဂ့ၤန့ၣ်ဒ်န့ၣ် အဆံးလီၤတိၢ်နီတခါဘၣ်, ဒ်ယံာ်ဒ်ဒိၣ်ထီၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤမၤသ့, နမ့ၢ်ပှၤလၢအကြၢးဒီးတၢ်ဆိၣ်ဂ့ၤ, နမ့ၢ်ပှၤတဂၤလၢယွၤကတဲာ်ကတီၤတၢ်ဆိၣ်ဂ့ၤလၢပဝဲခဲလၢာ်အဃိ တနံၤညါအံၤ ပမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယွၤသ့ၣ်တဖၣ်အံၤ အိၣ်ဒၣ်တခါ, ဒ်သိးပတၢ်ဆိၣ်ဂ့ၤကဘၣ်အါထီၣ်အါထီၣ်လၢပဝဲသ့ၣ်တဖၣ် ကစၢ်ယွၤအိၣ်ဒီးတၢ်အၢၣ်လီၤဖဲ 1 မိၤၡ့ 28 တဲလဲၣ်, မ့ၢ်ဒိကနၣ်ယကလုၢ်, မ့ၢ်လဲၤ, မ့ၢ်တဃၣ်စုစ့ၣ်စုထွဲဘၣ်, ယကဆိၣ်ဂ့ၤနၤလၢဝ့ၢ်ပူၤ, ယကဆိၣ်ဂ့ၤနၤလၢပှၤလၢ်ကျါ, ယကဆိၣ်ဂ့ၤနကိးကျီၢ်, ယကဆိၣ်ဂ့ၤနဃ့ၢ်ကူ, နဖိနလံၤတၢ်အါထီၣ်, ဒီးနကချုးန့ၢ်တၢ်ဆိၣ်ဂ့ၤဒီး တၢ်ဆိၣ်ဂ့ၤကဘၣ်နၤလီၤ. အဃိဟါဒီးဆၢကတီၢ်န့ၣ်မ့ၢ်ဒၣ် ပဒုးသ့ၣ်နီၣ်လီၤသကိးပသးကစၢ်အကလုၢ်ကထါ လၢအမ့ၢ်ဒၣ်ယွၤမၤသ့ တနံၤညါအံၤ ပမၤမ့ၢ်တသ့ ဟဲက့ၤစ့ၢ်ကီးဒံးဖိသဒါ ဘၣ်က့ၤလၢအပၢ်အိၣ်, ဘၣ်က့ၤလၢအပၢ်အိၣ်, တၢ်တသ့ဘၣ်လၢနစိမိၣ်န့ၣ် အပၢ်ဒုးလၢဒုးပှဲၤအီၤ ဒီးဒုးန့ၢ်သါအီၤတၢ်လၢပှဲၤလီၤန့ၣ် မ့ၢ်ဝဲဒၣ်တနံၤညါအံၤ ပမၤလိကစၢ်ကလုၢ်ကထါလီၤ. မ်ကစၢ်ကလုၢ်ကထါလၢ ဒုးနၢ်ဟူပှၤအံၤန့ၣ် တနံၤညါအံၤ မ်ပဒုးတနၢ်ဟူထဲနၢ်ဟူတဂ့ၤ, ပကမူတဝဲ, ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤတုၤဒၣ်လဲာ် ပှၤတဂၤအံၤ ဒ်ယံာ်ဒ်ဒိၣ်ထီၣ် ဒိၣ်ထီၣ်ဒိၣ်မးလီၤဒီး ယွၤအလၤကပီၤကအိၣ်ဖျါလၢပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်ဒ့လၢပိာ်မုၣ်ပိာ်ခွါသ့ၣ်တဖၣ်အအိၣ်န့ၣ်လီၤ. အဆိပကလုၢ်ထီၣ်တၢ်မၤပူၤ အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤဒီးနဆိၣ်ဂ့ၤဘၣ်ပှၤဒီးနဟ့ၣ်ပှၤတၢ်အကျါ ဖဲစီၤစ့ၢ်ကီးဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဝံသးစူၤတူၢ်လိာ်ဘၣ် ပတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. ဒ်သိးပၢ်ယွၤဧၢ, ဆိၣ်ဂ့ၤဒီးမၤစၢၤစ့ၢ်ကီးပဒီပုၢ်ဒီဝဲၢ်သ့ၣ်တဖၣ်လၢ ဟ့ၣ်မၤဘူၣ်မၤတီၢ်တၢ်လၢကျိၣ်စ့သ့ၣ်တဖၣ်မ့ၢ်ဂ့ၤ, ဟ့ၣ်မၤဘူၣ်မၤတီၢ်တၢ်လၢ သံၣ်ဧိၤဖီမ့ၢ်ဂ့ၤ, ဟုသးတစှီၤမ့ၢ်ဂ့ၤ, တၢ်ဆံဆဲၣ်ပူတပူမ့ၢ်ဂ့ၤ, တၢ်သးဆိသ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့အဂီၢ် ဆိၣ်ဂ့ၤဘၣ်အီၤ, ဒ်သိးပဒီပုၢ်ဒီဝဲၢ်သ့ၣ်တဖၣ်လၢ ဟဲဘူၣ်သကိးဘါသကိးတၢ် ဒီးဟ့ၣ်မၤဘူၣ်မၤတီၢ်တၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်က့ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့အဂီၢ် ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. တၢ်မၤဘူၣ်အံၤ ဆိၣ်ဂ့ၤပှၤသးကညီၤပှၤဒီးပလုၢ်ထီၣ်လၢနအိၣ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ဖိမုၣ်ခံဂၤမ့ၢ်ဂ့ၤ, ဒ်န့ၣ်အသိးစံးဘျုးဘၣ်စ့ၢ်ကီးဖံဖံ လၢထူၣ်စုနဲၣ်ကျဲဝဲသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်ဒိၣ်ဒီးသရၣ် ပူၤသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. တနံၤအံၤပစံးဘျုးကစၢ်ယွၤဒိၣ်မးလီၤ. ပအိၣ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအကျါ, လၢဒိၣ်လံာ်စီဆှံကၠိခိၣ်တဃ့, လံာ်စီဆှံကၠိခိၣ်စၢၤ, လၢမ့ၢ်သရၣ်မုၣ်လ့ဒံၣ်ဖီ, အဝဲတနံၤအံၤချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ, အဃိပသ့ၣ်နီၣ်ဆၢဂ့ၤဆၢဝါဘၣ်အီၤ, အဝဲအိၣ်ဒီးစံးဆၢသ့ၣ်ဆၢတဆံးတက့ၢ်. သ့ၣ်နီၣ်ဘါထုကဖၣ်လၢအီၤ, အဃိဒီးလံာ်စီဆှံကၠိ လၢအဝဲသ့ၣ်ဖံးမၤသကိးဝဲ ဒီးပဒီပုၢ်ဝဲၢ်ခွါကိးအီၤကိး အဝဲဘါသကိးတၢ်ဒီးပှၤ အမိၢ်စ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးလီၤလီၤဆီဆီ တနံၤအံၤ ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပပုၢ်ဒ့မုၣ် ဝါစတံ, ပုၢ်ဒ့မုၣ်ဝါစတံ အမိၢ်, အဝဲဒၣ်ဘၣ်လဲၤလီၤလၢဝ့ၢ်တကူၣ်, ဒီးဘၣ်လဲၤဆဲးဝဲဒၣ် ခံမိၣ်ယဲၢ်ဖျၢၣ်တဖျၢၣ်, အဃိပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးပဘၣ်ဆူးဘၣ်ဆါဂုၤဂၤလၢပသ့ၣ်ညါ, ဒ်မ့ၢ်ဝဲဒၣ် ပညၣ်ကိၣ်အမိၢ်အပၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး, ဒီးတကးဒံးဘၣ် ပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢဃီ လၢတၢ်ဆါဟံၣ်ဆါဒၢးသ့ၣ်တဖၣ် သ့ၣ်နီၣ်ဘါထုကဖၣ်လၢအဂီၢ်, ပပုၢ်ဒ့မုၣ်အဲလၣ်ရံ အဝဲဒၣ်အပူၤကွံာ်ပလဲၤဘါယွၤတဲတၢ်နၢ်ဒံးတၢ်သီ, ဒီးတၢ်သးနံၣ်ဒ်သိးလၢသးဒိၣ်ဝဲဒၣ်, အခီပညီ တၢ်ဘှံးသး ပကသ့ၣ်နီၣ်ဘါထုကဖၣ်လၢပုၢ်ဒ့မုၣ်အဲလၣ်ရံအဂီၢ်, လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ်, ဒီးတနံၤအံၤ ပခိၣ်ပနၢ်သ့ၣ်တဖၣ်လၢမၤတ့ၢ်တၢ်အကျါ, သရၣ်မုၣ်မူခုၣ်ဝဲဒၣ်လဲၤပူၤကွံာ်ပှၤပှဲၤဒီး 3 နံၣ်, အဃိပသ့ၣ်နီၣ်ဘါထုကဖၣ် ဒူၣ်ဖိထၢဖိလၢဘၣ်ထွဲဒီးသ့ၣ်တဖၣ်, ဒီးတနံၤအံၤပှၤလၢနုာ်လီၤတၢ်ထုကဖၣ် ထးသွဲၣ် ဒီးတနံၤအံၤပှၤလၢ အိၣ်လၢကစၢ်မဲာ်ညါလၢနွံဖးဖီတၢ်ဘူၣ်တၢ်ဘါ ကိးဒ်နီၢ်ဂၤဒဲး သ့ၣ်နီၣ်ဘၣ်ညါတဘိ, ခီဖျိဒီးတၢ်ဒုၣ်တၢ်အဝဲဒၣ်ဟဲတုၤ တနံၤညါအံၤဝဲဒၣ် တနံၤညါအံၤဝဲဒၣ်ဟဲတတုၤဘၣ်, ခီဖျိအပျိာ်ဆါ, သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် ဒီးပှၤဘၣ်ဆူးဘၣ်ဆါသူၣ်က့သးပှၢ်သ့ၣ်တဖၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး, ဒီးပဝဲၢ်ခွါကိၣ်ထိၣ်ဖိ ဒီးပဝဲၢ်ခွါကိၣ်ရှ့ၣ်ကၠံအဝဲသ့ၣ်လဲၤတိဝဲဒၣ်ကါသဲတၢ် ဒီးပနာ်လၢတၢ် 5 နၣ်ရံၣ်မး ကဝံၤစိာ်ကဟဲက့ၤထီၣ်ဘၣ်လၢအဂီၢ် 6 နၣ်ရံၣ်, ပဝဲက့ၤလၢကျဲဆူကပိာ်လိာ်တၢ်ခဲလၢာ်ခဲဆ့ကဘၣ်လီၤဘၣ်စးအသး, သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးတကးဒံးဘၣ် အခ့အံၤဖိဆံးသ့ၣ်တဖၣ် တၢ်ဆူးတၢ်ဆါဘျီပနၢ်ဟူလၢအိၣ်တဆူၣ်ဘၣ်တဘျုးဂၤညါ သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် လၢတၢ်ညါမၤသကိးတၢ် သရၣ်မုၣ်လၢပလီၢ်ဆ့ၣ်နီၤ, ဒီးတကးဒံးဘၣ် ဘါထုကဖၣ်စ့ၢ်ကီးသရၣ်မုၣ် လၢတနံၤအံၤဖိသ့ၣ်တဖၣ် လၢတနွံညါအံၤလီၤလီၤဆီဆီ ပအိၣ်ဒီးသရၣ်သမါကရၢ အမုၢ်နံၤ, ဒီးလၢပအိၣ်ဒံး ပသရၣ်ဒိၣ် ကၠီလ့ၣ်, ပသရၣ်ဒိၣ် ပသရၣ်ဂ့ၤန့ၣ်မူ, အဝဲသ့ၣ်တဖၣ်ကဟဲတုၤအိၣ်သကိးပှၤလၢမုၢ် 6 နံၤ, သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးပအိၣ်ဒီးပိာ်မုၣ်ကရၢခိၣ်လၢအိၣ်ဒီးတၢ်လဲၤတၢ်က့ၤ, သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ညါပသးခု လၢပကသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီး, ဒီးပဝဲသ့ၣ်တဖၣ် လၢတၢ်ညါပကသ့ၣ်နီၣ်လီၤပသးလၢတၢ်ထုကဖၣ် ပအိၣ်ဒီးနွံဖးဖီတၢ်ဘူၣ်တၢ်ဘါအဃိဒီး စံးဘျုးဘၣ်ပှၤကိးဂၤဒဲး လၢတၢ်ညါမၤချုးမၤဒါအသးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲးထူးထူးတီၤန့ၣ်တက့ၢ်. ခဲတနွံဒံး ပှၤလၢက့ၤပှၤတၢ်ကစီၣ်ဒ်မ့ၢ်ဒၣ်ပတံၤသရၣ်ညိၣ်ထူ အဃိန့ၣ် ပသ့ၣ်နီၣ်ဘါထုကဖၣ်ဆိစ့ၢ်ကီးလၢအဝဲဒၣ်အဂီၢ်န့ၣ်တက့ၢ်. တၢ်ဘျုးလီၤ. စံးဘျုးဘၣ်ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ကတၢ်ထုကဖၣ်လၢပှဲၤဒုးပှၤလၢကဆှၢဘၣ်န့ၣ် မ့ၢ်ဝဲဒၣ်ပုၢ်ဒ့မုၣ်သရၣ်မုၣ်ဖီပှဲၤထူန့ၣ်လီၤ. စံးဘျုးဘၣ်ကစၢ်ဒိၣ်ဘၣ်န့ၣ်လီၤ. ဒ်သိးပတၢ်ဘူၣ်တၢ်ဘါတဘျီညါအံၤ ကစၢ်ယွၤဟဲလီၤအိၣ်ဒီးပှၤ စံးဘျုးဘၣ်ကစၢ် ဒ်သိးစံးဘျုးဘၣ်စ့ၢ်ကီးပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါမ့ၢ်ဂ့ၤ ခဲက ပုၢ်ဒ့မုၣ်သရၣ်မုၣ်လၢကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးစံးဘျုးစ့ၢ်ကီး ဖိမုၣ်သ့ၣ်တဖၣ်လၢမၤလၤမၤကပီၤကစၢ်လၢတၢ်ဒ့မ့ၢ်ဂ့ၤ, ဒီးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢကွၢ်ထွဲန့ၢ်ပှၤ စဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အဒိၣ်အါဒု စံးဘျုးဘၣ် ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး, ဘူၣ်သကိးဘါသကိးတၢ်လၢ တၢ်လီၢ်ကိးပူၤဒဲးမ့ၢ်ဂ့ၤ, လၢကျံကျါမ့ၢ်ဂ့ၤ, ဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤမ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ထုကဖၣ်အလၢပှဲၤန့ၣ်လီၤ. ပသရၣ်မုၣ် ဖီပှဲၤထူ ကဆှၢပှၤလၢတၢ်ထုကဖၣ်, ဒီးပစံးဘျုးဆိစ့ၢ်ကီး ပသရၣ်ဒိၣ် ခဲကၢလၢခ့ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ပကသးဝံၣ်တၢ်ထုကဖၣ်ဆၢကတီၢ်တဆၢ မ့ၢ်ဝံၤဒီးပသရၣ်မုၣ်ကဆှၢပှၤ, ဒီးပကဆီၣ်ထွဲလၢဒိကနၣ်စၢ်ဧၢ, ဒီးပသရၣ်ဒိၣ်ခ့ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် ဆၢကတီၢ် ထုကဖၣ်ဝံၤအလီၢ် ကိးလီၤ ဒိၣ်ထီၣ်လၢယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိး တၢ်လၢပစီ ယမုၢ်လၢ်တၢ် မ့ၢ်တၢ်မံလီၤ တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ ပကဃ့ဘါထုကဖၣ်သကိး. အိၣ်ဝဲလီၤထူလီၤယိာ်သ့ဒၣ်လဲာ်တၢ်အဲၣ်ပၢ်ယွၤဧၢ, စံးဘျုးက့ၤနဘျုးနဖှိၣ်ဒိၣ်နီၢ်ဘၣ်န့ၣ်လီၤ. တနံၤအံၤလၢပဝဲပသ့ၣ်တဖၣ်ပတၢ်အိၣ်မူပူၤ နဆိၣ်ဂ့ၤပှၤ, နဆှၢခီဖျိတ့ၢ်ပှၤ, နဟ့ၣ်ပှၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ပအိၣ်မူလဲၤခီဖျိပှဲၤထဲနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးတနံၤ ဒီးနဟ့ၣ်ဒံးပှၤတၢ်ခွဲးတၢ်ယာ်လၢပကမူဒီးမၤလၤကပီၤဘၣ်ဒံးနၤအဃိ စံးဘျုးဘၣ်စ့ၢ်ကီးကစၢ်သးဘိယွၤအဘျုးအဖှိၣ်ဒိၣ်နီၢ်ဘၣ်န့ၣ်လီၤ. ဟါဒီးဆၢကတီၢ်နၣ်ရံၣ်အံၤ ပဘူၣ်ထီၣ်ဘါထီၣ်ဘၣ်ကစၢ် တၢ်ခဲလၢာ်လဲၤဝဲဒၣ်သးဂ့ၤဂ့ၤဘၣ်ဘၣ်အဃိ စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်ဘၣ်. မ်ကစၢ်မံဘၣ်တၢ်စံးထီၣ်ပတြၢၤဒီးတၢ်ဘၣ်လၤကပီၤစိၤစိၤဃၣ်န့ၣ်တက့ၢ်. ကစၢ်သးဘိယွၤ စံးဘျုးနၤဝံၤဒီးသးအိၣ်ဃ့ထီၣ်တနံၤညါတၢ်ကဒီးတၢ်ဆူနအိၣ်န့ၣ်လီၤ. အဆိန့ၣ်ဒီးနကပျၢ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်ကမူၤကမၣ်တၢ်ဒဲးဘးသ့ၣ်တဖၣ်, ဒီးပဝဲကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်, ပတၢ်ကမူၤကမၣ်တၢ်ဒဲးတိၢ်ဒဲးဘးသ့ၣ်တဖၣ်, ဒီးတူၢ်လိာ်ဒိကနၣ်ဘၣ်စ့ၢ်ကီးတၢ်ဃ့လၢဟါဒီးဆၢကတီၢ်နၣ်ရံၣ်အံၤန့ၣ်တက့ၢ်. ပၢ်သးဘိယွၤဧၢ, ဃ့ညါလၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးမိၢ်တၢ်အိၣ်ဖှိၣ်တဖုအံၤ, လီၤဆီဒၣ်တၢ်ဃ့ညါလၢနကဆိၣ်ဂ့ၤဘၣ်စ့ၢ်ကီးဒ် ပၢ်သရၣ်ဒိၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်အမ့ၢ်ပှၤလၢမၤတ့ၢ်နတၢ်ဖံးတၢ်မၤအသိး, ခါဆူညါလၢအဝဲသ့ၣ်တဖၣ်တၢ်ဖံးတၢ်မၤပူၤ ကစၢ်သးဘိယွၤ နကအိၣ်ဒီးအီၤ, နကလဲၤတၢ်ဒီးအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဒုးပူၤဖျဲးအီၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, တၢ်အၢတၢ်သီကလုာ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ် သးစၢ်တၢ်အိၣ်ဖှိၣ်သရၣ် ဟံၣ်ဖိဃီဖိဒူၣ်ဖိထၢဖိ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မၤတ့ၢ်နကစၢ်သးဘိယွၤအတၢ်ဖံးတၢ်မၤအသိးန့ၣ်ဒီး ကစၢ်သးဘိယွၤ နကအိၣ်ဒီးအီၤ, နကလဲၤတၢ်ဒီးအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနကဆိၣ်ဂ့ၤဘၣ်စ့ၢ်ကီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ တၢ်လၢန့ၢ်ကွဲန့ၢ်အကလုာ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, တနီၤလၢတၢ်ဆါဟံၣ်ဆါဒၢးမ့ၢ်ဂ့ၤ, တနီၤလၢဟံၣ်ပူၤဃီပူၤမ့ၢ်ဂ့ၤ, ကစၢ်သးဘိယွၤနကအိၣ်ဒီးအီၤ, နကဆိၣ်ဂ့ၤက့ၤအီၤ, နကမၤဘူၣ်မၤဘျါက့ၤအီၤလၢနစိနကမီၤန့ၣ် လိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. နကဒုးထံၣ်န့ၢ်အီၤ ကသံၣ်ဖီၣ်သီဖီၣ်လၢအဂ့ၤဂ့ၤဘၣ်ဝဲ, အီဝဲဖှူဝဲ စူးကါဝဲတမံၤလၢ်လၢ်, ကမ့ၢ်တၢ်ခီဖျိသးလၢကစၢ်ဒီးကအိၣ်ဆူၣ်ချ့ပှဲၤဂံၢ်ပှဲၤဘါက့ၤဝဲ, ဒီးထံခံတလီခီဒၣ်လဲာ် ကဲထီၣ်စ့ၢ်ကီးကသံၣ်ဖီၣ်သီဖီၣ်လၢအဝဲသ့ၣ်တဖၣ်အဂီၢ်, ဒီးကဘူၣ်ဘျါဘၣ်က့ၤဝဲန့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီး တနံၤအံၤလၢပှၤလၢချုးန့ၢ် နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤနကဆိၣ်ဂ့ၤဘၣ်စ့ၢ်ကီးဒ်မၤမ့ၢ်လ့ဒံး ကအိၣ်ဆူၣ်ချ့ပှဲၤဂံၢ်ပှဲၤဘါလၢတနံၤအံၤအတၢ်မူပူၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး နကဒုးပူၤဖျဲးအီၤဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲအကလုာ်ကလုာ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးကိးဒံနီၢ်ဂၤဒဲးန့ၣ်တက့ၢ်. တနံၤအံၤ ဒ်အမ့ၢ်သရၣ်သမါဝဲၤကျိၤမုၢ်နံၤအသိးန့ၣ်ဒီး လၢတၢ်ကဟဲ လၢသရၣ်သမါလၢကဟဲအိၣ်သကိး မိၢ်တၢ်အိၣ်ဖှိၣ်တဖုအံၤ ပသ့ၣ်ညါဘၣ်လၢသရၣ်ဂ့ၤန့ၢ်မူဒီးသကိး ကဟဲဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ကစၢ်သးဘိယွၤနကဆိၣ်ဂ့ၤအီၤ နကဆှၢခီဖျိဘၣ်အီၤန့ၣ် လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်သူၣ်က့သးပှၢ် တဂၤဘၣ်တဂၤလၢတၢ်ဖံးတၢ်မၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဖံးသကိးမၤသကိးတၢ်အပူၤ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်ဝဲ ကအိၣ်ဒီး ကဂုာ်ကျဲးစၢးဟ့ၣ်လီၤအါလီၤအသး ဒိးန့ၢ်အလီၢ်အဆၣ်တဖၣ်ဆၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအီၤ ကဟုကယာ်အီၤ သူၣ်ဒၢဝးတရံးအီၤန့ၣ်တက့ၢ်. ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒ် မုၢ်မဲဖိဃၢပှၤကိးအီၤလၢသ့ၣ်တဖၣ် ကအိၣ်ဆူၣ်ချ့ပှဲၤပှဲၤဘၣ်ဝဲန့ၣ် လိၣ်ဘၣ်စ့ၢ်ကီးသးဘိယွၤတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ် မိၢ်တၢ်အိၣ်ဖှိၣ်တဖုအံၤ ကစၢ်အပှၤဂီၢ်မုၢ်သ့ၣ်တဖၣ် မိၢ်တၢ်အိၣ်ဖှိၣ်ဖိတဂၤဘၣ်တဂၤ ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် လၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤ ကစၢ်သးဘိယွၤနကအိၣ်ဒီးအီၤ နကလဲၤတၢ်ဒီးအီၤ စုထံၣ်န့ၢ်တၢ်ဖံးတၢ်မၤ ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်လၢ တၢ်အၢတၢ်သီအကလုာ်ကလုာ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. နကဆိၣ်ဂ့ၤအီၤ ကဟုကယာ်အီၤ သူၣ်ဒၢဝးတရံးအီၤကိးဒံနီၢ်ဂၤဒဲး, ဒီးလၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး ကသ့စံးဘျုးစံးထီၣ်ပတြၢၤက့ၤကစၢ်သးဘိယွၤ အါန့ၢ်ဒိၣ်န့ၢ်ဒံးအလီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကိးဒံနီၢ်ဂၤဒဲးန့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်သ့ၣ်တဖၣ်လၢအတၢ်ဖံးဒိၣ်မၤဒိၣ်အပူၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲန့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤဃ့ကညးလၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံကီၢ်တဘ့ၣ်အံၤတၢ်အိၣ်သး တဘၣ်လိၣ်ဘၣ်စးစ့ၢ်ကီးဘၣ်. နကဆိၣ်ဂ့ၤဒီး မၤဘျါဘၣ်က့ၤပထံကီၢ်တဘ့ၣ်အံၤလၢနစိနကမီၤန့ၣ် လိၣ်ဘၣ်စ့ၢ်ကီးသးဘိယွၤအတၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤဘျါဘၣ်က့ၤပထံကီၢ်တဘ့ၣ်အံၤလၢနစိနကမီၤန့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ်ဒူသဝီတၢ်အိၣ်တၢ်ဆိးတဖျၢၣ်ဘၣ်တဖျၢၣ် ကပူၤဖျဲးဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး တၢ်အၢတၢ်သီအကလုာ်ကလုာ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးဒ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် နကသူၣ်ဒၢဝးတရံးအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဒုးပူၤဖျဲးအီၤဒီးတၢ်ကိၢ်တၢ်ဂီၤတၢ်ကီတၢ်ခဲကလုာ်ကလုာ်သ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ် လၢအဝဲသ့ၣ်တဖၣ်လဲၤတုၤတၢ်လီၢ် တုၤအိၣ်တၢ်လီၢ်အပူၤ ကစၢ်သးဘိယွၤကသုးကျဲၤန့ၢ်အီၤတၢ်လီၢ်တၢ်ကျဲ တၢ်အိၣ်တၢ်ဆိး တၢ်အီၣ်တၢ်အီ တၢ်ကူတၢ်သိး တၢ်ဖံးတၢ်မၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဝဲ ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢသ့ၣ်ညါစံးဘျုးစံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်န့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတဟါအံၤ တၢ်ဟဲဘူၣ်ထီၣ်ဘါထီၣ်နၤ ဒီးကဒိးန့ၢ်ဘၣ်နီၢ်ခိနီၢ်သးတၢ်ဂံၢ်တၢ်ဘါကိးဒံနီၢ်ဂၤဒဲးန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ယဃ့ထီၣ်ကိးထီၣ်တၢ်လၢနၤ, ယတမ့ၢ်ယတၢ်ဂ့ၤဘၣ်. ဒီးတၢ်လၢယတဃ့ထီၣ်ကိးထီၣ်အိၣ်လီၤတဲာ်သ့ၣ်တဖၣ်, တၢ်လၢ မိၢ်တၢ်အိၣ်ဖှိၣ်တဖုအံၤ တၢ်မိၣ်န့ၢ်သးလီလၢ တၢ်မိၣ်န့ၢ်သးလီဒီး ယွၤပှၤဂီၢ်မုၢ်ကိးဂၤဒဲး လၢအတၢ်မိၣ်န့ၢ်သးလီ ကအိၣ်လီၤတဲာ်ဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, နအိၣ်လၢလီၤထီၣ်ထီဒီးနထံၣ်သ့ၣ်ညါကွၢ်ဖျါခဲလၢာ်န့ၣ်လီၤ. နကမၤလၢမၤပှဲၤဒီး နကမၤလၢမၤပှဲၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်န့ၣ်တက့ၢ်. ဟါဒီးဆၢကတီၢ်နၣ်ရံၣ်အံၤ ယဃ့ထီၣ်ကိးထီၣ်ကစၢ်, တမ့ၢ်လၢယတၢ်ဂ့ၤပတၢ်ဂ့ၤဒၣ်ဝဲဘၣ်. ဃ့ဒီးဒိးသန့ၤထီၣ်ယသးထဲလၢနဖိခွါသးဘိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတၢ်ညဲကစၢ်ဖိမုၣ်ဖိခွါလၢဘၣ်ဘျုးဘၣ်ဆိၣ်ဂ့ၤကိးဂၤဒဲးလၢသ့ၣ်ညါကစၢ်ယွၤဆိၣ်ဂ့ၤအီၤ, ဒီးဒိးပၢဒိးဆှၢ သးလၢကစၢ်ကိးဒ်နီၢ်ဂၤဒဲးအလိၤ, ယွၤအတၢ်မၤပှဲၤမၤမုာ်ကလီၤဘၣ်လၢသရၣ်မုၣ်ဒီးအိၣ်ကၤ, ဒီးဟံၣ်ဖိဃီဖိလၢအမိၢ်ကစၢ်ကိးက့ၤအီၤ, ကလီၤဘၣ်စ့ၢ်ကီးဒၣ်လၢသရၣ်မုၣ်လ့လၢတနံၤညါချံန့ၣ် နံၤအိၣ်ဖျဲၣ်ဆၢက့ၤဃုာ်ဒီးဟံၣ်ဖိဃီဖိဒီးဖိမုၣ်ဖိလၢကစၢ်ဟ့ၣ်သးအီၤ, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးတနံၤညါပှၤလၢဘၣ်ဆူးဘၣ်ဆါ, ဒီးပဝဲၢ်ခွါခံဂၤလၢလဲၤသိလ့ၣ်သက်တမ်းတိုဒီးခဲက့ၤ, ဒီးပဝဲလၢအိၣ်လၢကစၢ်အမဲာ်ညါလၢသရိာ်စိမိၤ Zoom meeting, Facebook Live Stream, YouTube, ဃုာ်ဒီးဖိလၢမၤသကိးတၢ်လၢ Medium Team, ဃုာ်ဒီးသရၣ်ညါသရၣ်သရၣ်မုၣ်သ့ၣ်တဖၣ် လၢမၤသကိးတၢ်ကိးဂၤဒဲး ပဝဲတဂၤဘၣ်တဂၤလၢအိၣ်လၢကစၢ်အမဲာ်ညါ လၢတၢ်ဘူၣ်တၢ်ဘါလီၢ်လၢတၢ်လီၢ်ခီပူၤဒဲး လၢတနံၤအံၤကွၢ်ထီၣ်တၢ်သးကညီၤဆူညါအံၤ, ယွၤတၢ်ဆိၣ်ဂ့ၤကပၢပၢပှၤတၢ်အိၣ်မူလၢပၢၢ်ဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤ.